ဆါ. Look. TV. Hello, hello. ကဲ သုအိၣ်တၢ်န့ၣ် မုၢ်ဃ့ၢ်လီၤသၢနၣ်ရံၣ်ဧါနီၤ. လၢယအိၣ်ဖဲအံၤန့ၣ် ကဲလၢဖးဖီမုၢ်တနၣ်ရံၣ်လံ, ပဒီဖိခွါခံဂၤန့ၣ် ပမံတန့ၢ်ဒံးဘၣ်နီၤ. ပအိၣ်ဒၣ်န့ၣ် ပဟဲဟးလၢ Dubai မး. အနီၢ်ကီၢ်န့ၣ် တနံၤညါအံၤန့ၣ် ပကဘၣ်လဲၤလၢကီၤလၤသူကီၢ်လံမးနီၤ. ဘၣ်ဆၣ်ဒီး ယလဲၤတုၤလၢကဘီယူၤပျီမးအံၤ ယသးဘၣ်ဒိညါ ယလဲၤတုၤလၢကဘီယူၤပျီမး အဝဲန့ၣ် ယ check က့ၤမးနီၤ. ဘျီဒ်န့ၣ် ယထုးထီၣ်ဝဲဒၣ် visa န့ၣ်ဧါ. ဘျီန့ၣ်တၢ် visa န့ၣ် ပတီလၢ January အပူၤ ပတၢ်န့ၣ်လၢ January 17 သီမးနီၤ. ဘျီဒ်န့ၣ် visa ဟဲလီၤန့ၣ် တဲဒၣ်ယၤလၢ16 သီန့ၣ် နဘၣ်လဲၤတုၤလၢ India ထံဧါ. ဘျီယကွဲးန့ၢ်ဝဲဒၣ်ဒ်သိးပှၤဘၣ်မူဘၣ်ဒါလံလၢ16 သီန့ၣ် ယလဲၤတတုၤဘၣ် ယလဲၤကတုၤလၢ19 သီ. နာ်က့အဆၢန့ၢ်ဝဲယၤလံာ်န့ၣ် အကွဲးဒၣ်န့ၣ် ယနၢ်ပၢၢ်လၢ စးထီၣ်လၢမုၢ်နံၤလၢနလဲၤ အသီ 30 န့ၣ် ပှၤဟံးနၤသးပျဲကၢ်န့ၣ်မးနီၤ. နာ်က့ယဟဲတုၤလၢဘီယူၤပျီန့ၣ် အတဲယၤတမ့ၢ်ဘၣ်နီၤ. စးထီၣ်လၢမုၢ်နံၤလၢပှၤဟ့ၣ်လီၤနၤ visa ဒီးအသီ 30 မ့ၢ်ပှဲၤန့ၣ် visa ဝဲတလၢလီၤန့ၣ်. ဘျီဒၣ် န့ၣ်လၢ January 17 သီယၤနီၤ. ဘျီန့ၣ် ခဲအံၤဒၣ် February 19 သီန့ၣ် နဒွးကွၢ်န့ၣ် အသီ 30 ဘျဲၣ်ယၤနီၤ. အဒ့လၢလံဝဲန့ၣ်. ဘျီဒ်န့ၣ် ယတဲမး ကျဲလၢအဂၤအိၣ်ဧါ န့ၢ်ဘၣ်တၢ်ကဘီယူၤလၢ်န့ၣ် အတခဲဘၣ် နစ့သ့ၣ် ရှိသ့ၣ်မနုၤသ့ၣ်တခဲဘၣ်နီၤ. Visa မ့ၢ်တန့ၢ်အီၤန့ၣ် တန့ၢ်ဘၣ်လီၤထံၣ်ဧါ. တၢ်ဘၣ်မနုၤတၢ်ဘျၢန့ၣ် တၢ်ဘျၢလီၤမး. မၤတဘၣ်ဒီး မ့ၢ်ကဘၣ်ဟီၣ်ဧါ ကဘၣ်ပှံၢ်ထီၣ်တၢ် ကဘၣ်သးဘၣ်ဒိဧါနီၤ. လၢန့ၣ်ဟီဒံးဒၣ် တၢ်ဆၢကတီၢ်ကဘၣ်လီၤနီၤ. ဒီး တမ့ၢ်လၢယလဲၤခီလီနီၤ ယလဲၤကၠီၤဝဲဒၣ် ဒ့မုၢ်ဂၤန့ၣ် ဟ့ၣ်လီၤဆ့ကၤဆၢန့ၣ် ပှၤဘၣ်သးကၤ ပှၤသူၣ်ကိၢ်သးဝါနီၢ်က့ၤအီၤထံၣ်ဧါ ယလဲၤကၠီၤဝဲဆ့ကၤလၢဆူၣ်ခဲဖးဒိၣ်နီၤ. ဘျီယလဲၤဃာ်ကီၤလၤသူက့န့ၣ် အဝဲန့ၣ် ခံကလးဘျဲၣ်ညါ ယဆိကမိၣ်ကလဲၤပှ့ၤယၤဒီဒူၣ်လဲၤဟ့ၣ်လီၤဝဲညါ ဘျီဒ် visa တန့ၢ်ဘၣ်နီၤ. ဘျီန့ၣ် ဘၣ်ဆိၣ်ဂ့ၤတမံၤအီၤနီၤ ယသကိးလၢအဝဲန့ၣ် အအိၣ်လၢဖဲယၤ အကဲကီၤလၤသူလီၤန့ၣ် ကဲအမၤတၢ်လၢ embassy ဘျီအဝဲန့ၣ်တဲကျိာ်ဘၣ်ညါဃိးကျိာ်ညါနီၤ. ဘျီန့ၣ် အဝဲဘၣ်ဆၢဘၣ်တီၤလၢဟဲထီၣ်လၢ Dubai နီၤ တၢ်အံၤတမံၤလၢယတဲဆိဘၣ်န့ၣ် ဘျီန့ၣ် အလဲၤဆှၢက့ၤဆှၢယၤဝဲဒ်တဲအီၤ အဝဲန့ၣ် ယကဘီယူၤဟးထီၣ်လၢနၣ်ရံၣ် 10 မး 7 နၣ်ရံၣ်အလဲၤပာ်လီၤယၤဝံၤလံ ဆဲးက့ၤဝဲတန့ၢ်လၢၤဘၣ်ဒ်န့ၣ် ယထဲးအီၤလၢအဝဲန့ၣ် Facebook မးလၢအဝဲန့ၣ် ယ phone data န့ၣ် ယတဲအီၤနက့ၤက့ၤအီၤ တၢ်ဝဲအိၣ်လၢ Abu Dhabi နီၤ. ဘျီဒ်န့ၣ် အတဲယၤလၢသးတက့ၤဒံးဘၣ် သးသ့ၣ်ညါလၢလီၤဂာ်လၢသးကကဲထီၣ်တမံၤမံၤအီၤ ယတဲအီၤမ့ၢ်ဧါတၢ်န့ၣ် ဝံသးစူၤဝဲအဝဲန့ၣ် airport က့ၤယၤ ယတဲ visa တန့ၢ်လၢၤဘၣ်ဝဲန့ၣ် က့ၤပာ်လီၤယၤလၢ hotel န့ၣ်ဝံၤလီၤ ယကလဲၤလၢယိၤကီၢ် ယလဲၤလၢ Japan ယကဟးလၢတတီၤတီၤလီၤ. ဘျီယၤန့ၣ် သူၣ်ချ့သးချ့မးနီၤ တဆိကမိၣ်ဒၣ်ဘၣ်ဒံးဧါ. ဘျီဝဲတဲ ဘၣ်ကိၢ်တဂ့ၤမး ဟဲပာ်ကၠိယၤ ယၤဒီး Andrew ခံဂၤန့ၣ် Andrew ဒ်တကိၢ်တၢ်ဘၣ်နီၤ လၢယၤအီၤဒ်န့ၣ်နီၤ ယဘၣ်ယိၣ်လၢအ့ၣ်ဒီး သရၣ်မုၣ်မွဲယၤ ပှၤခီလၢလဲၤလူၤလံဒီး တဟဲပၢၢ်ထီၣ်နီတဘျီ ဘျီဒ် အဝဲန့ၣ် ဘၣ်လၢအသ့ၣ်ညါပှၤညီ ပှၤတဂၤန့ၣ် အရ့ပှၤညီန့ၣ် သ့ဝဲန့ၣ် အသမူသကိးသ့ၣ်န့ၣ်န့ၣ် ဒ်သိးလၢပှၤလၢ အိၣ်ဒီးအလီၢ်လၤစိကမီၤသ့ၣ်နီၤ. ဘျီအကိးလီၤဝဲဒၣ် phone ထံဃီဒၣ် တၢ်သကိးတဂၤန့ၣ် အကဲပှၤဘၣ်မူဘၣ်ဒါဖးဒိၣ်လၢ ကီၤလၤသူ embassy လၢဖဲဖဲအံၤလီၤမး. ဘျီ ယၤအီၤဒ်န့ၣ် ယတနာ်ထဲန့ၣ်ဘၣ် ယသ့ၣ်ညါအီၤနာ်က့ဒ်သိး ပမ့ၢ်ဟဲလၢ Dubai ဝဲဟးဆှၢက့ၤဆှၢညီနုၢ်ပှၤလီၤမးနီၤ တမံၤလၢပတဲဒီယုၢ်တၢ်ဒီး ဘျီန့ၣ် အကိးဝဲဒၣ် phone အတဲသးတၢ်ခံဂၤလၢကီၤလၤသူကျိာ်မးနီၤ ယနၢ်ပၢၢ်တိၢ်တိၢ်ယမး အဝဲသကိးမုၢ်ဟဲဟးဒီးဖိခွါ တလဲၤလၢကီၤလၤသူကီၢ်စဲးကၢ်ဘၣ်ဒ်နၢ်ပၢၢ်လီၤမးနီၤ. ဘျီဒ်န့ၣ် အတဲဒၣ်ဝံၤယၤဒ်အတဲယၤနီၤ အဝဲန့ၣ် ခဲမုၢ်ဆ့ၣ်န့ၣ် တဲဒၣ်လဲၤလၢကီၤလၤသူ embassy လၢဖဲအံၤမးနီၤ လၢ Abu Dhabi ဖဲအံၤ ဘျီဒ်န့ၣ် လဲၤမၤပှဲၤက့ၤဝဲဒၣ် form ဘျီဒ်န့ၣ် ဆှၢန့ၢ်ဝဲဒၣ် receipt ခါန့ၣ်လၢအသကိးတဂၤန့ၣ် အအိၣ်တဘျီဃီ ဘျီန့ၣ် Monday အီၤဒ်န့ၣ် အက approve န့ၢ်ယ visa လီၤမး တဲယၤန့ၣ် တဲအီၤ မ့ၢ်ကန့ၣ်ဝံၤဒီး မ့တမ့ၢ်ဒ်ဒၣ်ယဲ ယကဒ်လၢယိၤကီၢ် ယကဒ်လၢ Malaysia အဃိလၢ visa မ့ၢ်တလိၣ်န့ၣ်လံ သူၣ်ချ့သးချ့ဧါ ဆိကမိၣ်မၤတဘၣ်လၢၤဘၣ် ဆ့ၣ်နီၤဟီၣ်တကဲဘၣ်ယၤနီၤ. အဃိသတးန့ၣ် ခဲမုၢ်ဆ့ၣ်အီၤဒ်န့ၣ် 9 နၣ်ရံၣ်အီၤန့ၣ် တဲ visa ဂုအီထီၣ်မး ဘျီယကလဲၤလၢ visa ဂုမ့ၢ်ဝံၤအီၤဒ်န့ၣ် မၤပှဲၤမးနီၤ. အဃိသတးန့ၣ် ကွၢ်ကၢ်တမံၤနီၤ ပှၤကဟဲပိာ်ကၠိယၤလၢ problem န့ၣ် ပှၤဟဲခိးဘၣ်စၢၤယၤလံနီၤ နာ်က့သ့ၣ်အီၤဒ်န့ၣ် ယတၢ်န့ၣ် visa ရ့ဒၣ်ကွၢ်ကၢ်မးနီၤ. အဃိသတးန့ၣ် ကဲအီၤကၢ်န့ၣ် နာ်က့သ့ၣ် ယဆိကမိၣ်န့ၣ် ကစၢ်ယွၤတၢ်ဆိၣ်ဂ့ၤလီၤနီၤ အဃိဒီး အတိၢ်ကီၢ်အီၤ သမူသကိး တဆိကမိၣ် တသ့ၣ်ညါအီၤထဲန့ၣ်စ့ၢ်ကီးဘၣ်မး သ့ၣ်ညါလီၤအီၤ မၤတၢ်လၢ embassy သ့ၣ် အမၤတၢ်လၢ စီၤပၤနီသ့ၣ်မး လၢညါယဟဲန့ၣ် ဟဲက့ၤကၠီၤဒုးအသးအီၤလၢစီၤပၤနီ စီၤပၤနီသ့ၣ် တနံၤတနံၤအခိးအီၣ်တၢ်န့ၣ် ဒီဒူၣ်ခိးတၢ်ဘဲရၣ်နီၤ ဒီးယဆိကမိၣ်ယသ့ၣ်ညါတၢ်ပှဲၤနံၤလီၤမး ယတသ့ၣ်ညါလၢအဝဲ ပှၤတဲနာ်က့ ပတထဲဘၣ်န့ၣ် တဲဝဲ ပမုၢ်သကိးမၤလၢလံာ်လဲၢ်န့ၣ် တနံၤညါအံၤမၤကိးမ့ၢ်ဒီး လၢသကိးမၤလၢကဘီယူၤ လၢဆါကဘီယူၤလဲၤမၤစၢၤ အတဲဒၣ်မ့ၢ်အဝဲန့ၣ် ready ပာ်န့ၢ်ကဘီယူၤလဲၤမၤစၢၤလၢကလဲၤလၢဖီဘျဲ အဃိန့ၣ် ဆိကမိၣ်ဒီး Monday ဒ်တၢ်ကလဲၤ cancel ဒီး ကလဲၤဘၣ်လီၤဘၣ်စးလီၤ. ဒ်သိးယတဲန့ၣ်နီၤ ခဲခဲအံၤန့ၣ် အနီၢ်ကီၢ်န့ၣ် ယကဘၣ် ဒိးကဘီယူၤလၢလဲၤလၢအဝဲန့ၣ် ကီၤလီၤသူကီၢ်ကျဲလံနာ်က့ နဖးပျဲဆ့ၣ်နီၤဖဲအံၤလီၤ. လၢန့ၣ်ဟီန့ၣ် ခဲမုၢ်ဆ့ၣ်ဂီၤခီန့ၣ် ပှၤကဲပိာ်စိၤဘၣ်စဲယၤန့ၣ် ready လံ. ကစၢ်န့ၣ် visa တန့ၢ်အီၤဒံးဒီး မၤတဘၣ်လၢၤဘၣ်နီၤ. အဃိသတးန့ၣ် တၢ်လၢ visa တခါန့ၣ် ကွၢ်စးဖးဒိၣ်ညါနီၤ. ပှၤဟ့ၣ်လီၤနၤအဒဲအံၤဒီး နတဟးထီၣ်ဘၣ်ဒီး အဒဲမ့ၢ်လၢာ်ဒီး အဝဲန့ၣ် ဝံၤဖဲန့ၣ်နီၤ. Okay, ခဲအံၤန့ၣ် ယထံၣ်ဝဲဒၣ်လၢအဝဲန့ၣ် Honey Tun Win အဝဲန့ၣ် အဲၣ်စ့မူ အတဲအတီ ပကတဲလၢ ex girlfriend နီၤ ခဲအံၤန့ၣ် အတဲအတီမုၢ်တဝဲန့ၣ် ကွဲးရှဲပၠးဝဲဒၣ်တၢ်ဂ့ၢ်တၢ်ကျိၤတၢ်ကဲထီၣ်သးအဂ့ၢ်မ့ၢ်နီၤ. အဃိသတးန့ၣ် ပှၤလၢအခါပယီၤကျိာ်ဘၣ်သ့ၣ်တဖၣ်ဒ်န့ၣ် အသ့ၣ်ညါဝဲဒၣ်လံမ့ၢ်နီၤ, ဒ်သိးအကွဲးဝဲဒၣ်တၢ်ဂ့ၢ်ဒ်လဲၣ်ဒ်လဲၣ်နီၤ. အဃိသတးန့ၣ် ခဲအံၤန့ၣ် ယကတဲဘၣ်မနုၤဃိလဲၣ် ဒီပုၢ်ဝဲၢ်လၢ ဘၣ်သ့ၣ်လၢဖးပယီၤကျိာ်တဘၣ်ဘၣ်ဒီး ဘၣ်သ့ၣ်တထံၣ်ဘၣ်ကအိၣ်တနီၤမ့ၢ်နီၤ. ဒ်လဲၣ်ဂ့ၤသ့ၣ်န့ၣ် သုဖးမ့ၢ်ဝံၤနာ်က့သ့ၣ်န့ၣ် သုတၢ်ထံၣ်အိၣ်ဒ်လဲၣ်မ့ၢ်နီၤ, ပတဲသကိးမ့ၢ်နီၤ. ဒီးန့ၣ် ဖဲန့ၣ် အကွဲးဝဲဒၣ်မ့ၢ်နီၤ, ကိုစောအဲၣ်စ့မူနီၤ, ရုတ်တရက် ဆုံးပါးသွားသည့်ကိစ္စနှင့် ပတ်သက်၍ ရှင်းလင်းတင်ပြခြင်းနီၤ. ဘၣ်ဃးဝဲဒၣ်လၢ စီၤအဲၣ်စ့မူအတၢ်စူးကွံာ်တၢ်သးကလးတၢ်ဂ့ၢ်န့ၣ်နီၤ အဝဲရှဲပၠးဝဲဒၣ်ဒီး အဆိကတၢၢ်န့ၣ် တဲဒၣ်လၢ ပတဲတၢ်လဲၣ်နီၤ လၢတၢ်ကဲထီၣ်သးဝံၤအမုၢ်နံၤဒ်တဖၣ်မ့ၢ်နီၤ, တဲဝဲဒၣ် ပှၤလၢ ဘူးတံၢ်ဆွေမျိုး လၢဘၣ်ကိၢ်ဘၣ်ဂီၤဒီးသံကွၢ်ဒီးကတိၤဟုဂံၢ်ဟ့ၣ်ဘါ အိၣ်ဝဲဒၣ်သ့ၣ်တဖၣ်အဃိန့ၣ် အဝဲစံးဘျုးဘၣ်ဝဲဒၣ်ပှၤသ့ၣ်တဖၣ်န့ၣ် ကိးဒ်နီၢ်ဂၤဒဲးဝဲဒၣ်. ဘျီဒ်န့ၣ် ဘျီတဲဒၣ်မ့ၢ်ဘၣ်ဃးဝဲဒၣ်လၢ စီၤအဲၣ်စ့မူ အဝဲန့ၣ် အဘူးတံၢ်ဆွေမျိုး သမူသကိးသ့ၣ်တဖၣ်န့ၣ်နီၤ, ဘၣ်ဃးဝဲဒၣ်လၢတၢ်သးအုးနီၤ, တၢ်ကဲထီၣ်သးတၢ်ဂ့ၢ်ဝဲအံၤန့ၣ်နီၤ, အဝဲဘၣ်ရှဲပၠးဝဲဒၣ်စဲၤခံဝဲဒၣ်ဒ်န့ၣ် အဝဲဃ့ကညးဝဲဒၣ် ဒီးတဲဒၣ်လၢ ဘၣ်မနုၤဃိလၢဘၣ်ရှဲပၠးဝဲဒၣ်စဲၤခံလဲၣ်နီၤ, လၢအဝဲနာ်က့တဲဒၣ်လၢအတၢ်တူၢ်ဘၣ်အိၣ်ဝဲဒၣ်ဖးအါဒီး အဝဲန့ၣ် တူၢ်ခီၣ်ပာ်သးဝဲဒၣ်နီၤ တဘၣ်ဘၣ်မ့ၢ်နီၤ. အဃိသတးန့ၣ် အဝဲကတူၢ်လိာ်ဝဲဒၣ်လၢတၢ်ကဲထီၣ်သးအံၤကီဒိၣ်မးနီၤ, ဒီးမ့ၢ်တၢ်ကီတၢ်ခဲဖးဒိၣ်တမံၤနီၤ. အဃိသတးန့ၣ် အဝဲတဲဒၣ်လၢ ပကတဲတၢ်လဲၣ် ဟ့ၣ်ဆိဝဲဒၣ်နီၤ, စဲပၠးဆိဝဲဒၣ်လၢ စီၤအဲၣ်စ့မူဒီးဟံၣ်ဖိဃီဖိဒၣ်ဝဲ, အဃိလဲၣ် တအဲၣ်ဒိးဝဲဒၣ်လၢ ဟံၣ်ဖိဃီဖိကဲထီၣ်တၢ်သးဘၣ်တံာ်တာ်ဘၣ်, ဒီးလၢအဝဲဆၢတဲာ်လီၤဝဲဒၣ်လၢ ကရှဲပၠးဝဲဒၣ်တၢ်ဂ့ၢ်ဝဲအံၤန့ၣ် တဲဝဲဒၣ်လၢ တမ့ၢ်ဝဲဒၣ်လၢ စီၤအဲၣ်စ့မူအဟံၣ်ဖိဃီဖိဘၣ်, နာ်က့ပှၤလၢတၢ်ခိၣ်တၢ်ဃၢၤသ့ၣ်တဖၣ်ဒီးသမူသကိးသ့ၣ်တဖၣ်လၢ အတၢ်ထံၣ်တၢ်ဆိကမိၣ်ဒီးအတၢ်တူၢ်ဘၣ်သ့ၣ်တဖၣ်ဒီး အတသ့ၣ်ညါဝဲဒၣ်ဘၣ်အဃိန့ၣ်နီၤ, ဘၣ်ဒိ မၤဘၣ်ဒိဝဲဒၣ်အဝဲဒီးဟံၣ်ဖိဃီဖိအသုးသ့ၣ်လၤကပီၤဒၣ်ဝဲ ဒီးတၢ်ကစီၣ်လၢအတဘၣ်သ့ၣ်တဖၣ်စ့ၢ်ကီး ဒီးတၢ်ကတိၤပျံၤဖုးသ့ၣ်တဖၣ်စ့ၢ်ကီး ဟးထီၣ်ဝဲဒၣ်လၢ social media ဖီခိၣ် ပှၤကတိၤထီဒုၣ်ထီဒါအဃိ အဝဲဘၣ်ရှဲပၠးဝဲဒၣ်. ဒီးတဲဒၣ်တၢ်ကဲထီၣ်နီၢ်ကီၢ်န့ၣ်မ့ၢ်ဝဲဒၣ်ဒ်အံၤနီၤ February 8 သီအနံၤတဝဲန့ၣ် လၢ Bangkok ဝ့ၢ်တဝဲဖဲန့ၣ် ဘီကီးတဝဲန့ၣ်နီၤ, တဲဒၣ်လၢ အဝဲဒီးစီၤအဲၣ်စ့မူခံဂၤန့ၣ်နီၤ အဝဲသ့ၣ်တၢၣ်ပီၣ်သကိးဝဲဒၣ်ဝံၤဒီး လၢ ဒၢးခါလၢအဝဲငါအိၣ်ဝဲဒၣ်မ့ၢ်နီၤ, သးခါလၢအဝဲငါအိၣ်ဝဲဒၣ်ဖဲန့ၣ်န့ၣ်နီၤ, ပကတဲတၢ်လၢအအိၣ်ဝဲဒၣ်ခံဂၤလီၤ. ဒီးတၢ်တနံၤန့ၣ်မ့ၢ်ဝဲဒၣ်လၢဟါလီၤခီ 4 နၣ်ရံၣ်တခီဖဲန့ၣ်န့ၣ်နီၤ, အဝဲကတိၤသကိးတၢ်ဒီးအကစၢ်ဟံၣ်ဖိဃီဖိ, ဒ်သိးအဝဲမၤဝဲဒၣ် video call ကန့ၣ်မ့ၢ်နီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ တဲဒၣ်လၢစီၤအဲၣ်စ့မူန့ၣ် တဲဒၣ်လၢကလဲၤထီၣ်ဝဲဒၣ်တဟါလီၤတစဲးအဃိန့ၣ် လဲၤနုာ်ဝဲဒၣ်လၢတဟါလီၤပူၤ ဖဲလၢ မ့မ့ၢ်ဝဲဒၣ်လၢအဝဲတခီန့ၣ် ဖဲလၢအကိးဝဲဒၣ် video call အဆၢကတီၢ်န့ၣ်နီၤ တဲဒၣ်လၢ အသူဝဲဒၣ်လၢ Najaf မ့ၢ်နီၤ, အသူဝဲဒၣ်လၢ airport Najaf အဃိသတးန့ၣ်နီၤ ပကတဲဒ်လဲၣ် အဝဲကိးဝဲဒၣ် video call ကိးဝဲဒၣ်လၢ မိနစ် 30 ထဲန့ၣ်ယါနီၤ, ဘျီဒ်န့ၣ် အဝဲတထံၣ်ဝဲဒၣ်လၢဒ်သိး အဲၣ်စ့မူဟဲက့ၤထီၣ်လၢတဟါလီၤဘၣ်. အဃိသတးန့ၣ် အဝဲကိးဝဲဒၣ်, ကိးဝဲဒၣ်နာ်က့သ့ၣ်န့ၣ် ပှၤတကိးဆၢဝဲဒၣ်အီၤနီတမံၤဘၣ်. လၢတၢ်န့ၣ်အဃိန့ၣ် အလဲၤတကျိးဝဲဒၣ် တၢ်လုၢ်ထံလီၤအတြဲၤဒၣ်ဝဲ, နာ်က့သ့ၣ်န့ၣ် လၢတၢ်ကိးပူၤန့ၣ် ပှၤတကိးဆၢနီတဂၤဘၣ်. ဒီးဖဲလၢ ကျဲးစၢးအိးထီၣ်ဝဲဒၣ်တြဲၤအခါန့ၣ် ထံၣ်ဝဲဒၣ်လၢ အဲစံမူတဝဲန့ၣ် အကိာ်ဘိတဝဲန့ၣ် ပာ်ဃာ်သးလၢထံပဲာ်ဘိတဝဲ ဒီးအလီၤတြဲၤဝဲဒၣ် ဘျီဒ်န့ၣ် အကိးဝဲဒၣ်မံၤဒီး အဝဲန့ၣ်ထိၣ်ဟူးဝဲဒၣ်အီၤ, နာ်က့န့ၣ်ထံၣ်ဝဲဒၣ်လၢအနါဒ့န့ၣ် အသွံၣ်ဟဲထီၣ်ဝဲဒၣ်နီၤ, ဘျီဒ်န့ၣ် တၢ်တတဲတကိးဆၢအီၤ တတဲဆၢနီတမံၤဘၣ်မ့ၢ်နီၤ, တဟူးဘၣ်နီၤ, အဝဲကိးနာ်က့ တဟူးဘၣ် ဒီးအဝဲကိးပသူဒီးဃ့ဝဲဒၣ်တၢ်မၤစၢၤ, အဝဲကဃဲၤလီၤဝဲဒၣ် ဒီးကမၤစၢၤဝဲဒၣ်အဂီၢ်တဝဲန့ၣ်နီၤ, တဲဒၣ်လၢအဂံၢ်အဘါတဝဲန့ၣ် တပှဲၤ ဒ်သိးအမၤတန့ၢ်ဘၣ်မ့ၢ်နီၤ, ဒီးလၢတၢ်န့ၣ်အဃိန့ၣ် အဝဲဟးထီၣ်ဝဲဒၣ်, ဘျီန့ၣ်လၢအဒၢးခါမဲာ်ညါတဝဲန့ၣ်နီၤ, အဝဲလဲၤတကျိးဝဲဒၣ်ပှၤတြဲၤသ့ၣ်တဖၣ်ဒီး ဃ့ကညးဝဲဒၣ်ဒီးဃ့ဝဲဒၣ်တၢ်မၤစၢၤ, ဘျီန့ၣ်လၢတၢ်မဲာ်ညါတဝဲန့ၣ်နီၤ, လၢပှၤအိၣ်ဝဲဒၣ်လၢဒ်သိး တိုက်ခန်း ဖဲန့ၣ်သ့ၣ်တဖၣ်န့ၣ် ပှၤတနီၤဟဲထီၣ်ဝဲဒၣ်ဒီး ဟဲဝဲဒၣ်လၢအဝဲ အခါဒီးထံၣ်ဝဲဒၣ်ဆၢကတီၢ်န့ၣ်နီၤ, အဝဲသ့ၣ်ထံၣ်ဝဲဒၣ်လၢ အဲစံမူအတၢ်အိၣ်သးတဝဲန့ၣ်နီၤ, အဝဲသ့ၣ် ကျဲးစၢးမၤန့ၢ်ဝဲဒၣ် CPR မ့ၢ်နီၤ, ဒ်သိးပှၤဆီၣ်န့ၢ်သး ဒီးအဝဲဃ့ဝဲဒၣ်လၢကမၤစၢၤအီၤဒ်န့ၣ်မ့ၢ်နီၤ, ဘျီန့ၣ် မၤဝဲဒၣ်လၢတၢ်မၤစၢၤလၢကမၤထီၣ်တဲာ်ဝဲဒၣ်ပျံၤ, ဘျီဒ်န့ၣ် တဲဒၣ်လၢမုၢ်ဂၤနီၤ, Auntie G မ့ၢ်နီၤ, မုၢ်ဂၤတဂၤတဝဲန့ၣ်နီၤ, မၤထီၣ်တဲာ်လီၤဝဲဒၣ်ပျံၤန့ၣ်နီၤ, လၢတဆၢကတီၢ်ဃီဖဲန့ၣ်တဝဲန့ၣ်နီၤ, အဝဲ ခေါ်ပေးကြဖို့ အကူအညီတောင်းရင်နီၤ, အဝဲကိးဝဲဒၣ်ပှၤသ့ၣ်တဖၣ်နီၤ, လၢဒ်သိးကကိးဝဲဒၣ် ambulance နီၤ, တၢ်ဆါဟံၣ်ကါတဝဲနီၤ, ဘျီဒ်န့ၣ်နီၤ, လၢပှၤကမၤစၢၤဝဲဒၣ်အဂီၢ်နီၤ, ဒ်သိးပှၤကူၣ်တဲာ်ဝဲဒၣ်ပျံၤဝဲန့ၣ်နီၤ, အဲစံမူအီၤဒ်န့ၣ်နီၤ, အဝဲ ပကတဲတၢ်လဲၣ်, အိၣ်ခိၣ်လီၤလးဝဲဒၣ်ဖဲန့ၣ်မ့ၢ်နီၤ, ဘျီဒ်န့ၣ် အဝဲကဃၣ်ဝဲဒၣ်ဒ်သိးအိးထီၣ်ခိၣ်တဝဲန့ၣ်နီၤ, အဝဲမၤဝဲဒၣ်တန့ၢ်ဘၣ်နီၤ, အဃိသတးန့ၣ်နီၤ, အဝဲဃ့ကညးကဒီးဝဲဒၣ်နီၤ, ကိးပသူဒီးဃ့ဝဲဒၣ်တၢ်မၤစၢၤတဝဲနီၤ, ဘျီန့ၣ်လၢဟံၣ်ခိၣ်ဟံၣ်ဃၢၤန့ၣ် ပှၤပိာ်ခွါတဂၤ ဟဲဃီၤဝဲ ဘျီဒ်န့ၣ် မၤစၢၤဝဲဒၣ်လၢပာ်ခိၣ်လီၤ အိးထီၣ်ခိၣ်က့ၤဝဲဒၣ်အီၤ, ဘျီဖဲန့ၣ်န့ၣ်နီၤ, အဝဲဟီၣ်ဘျီန့ၣ် အဝဲကိးဝဲဒၣ် အဲစံမူအမံၤတဝဲနီၤ, ဖဲန့ၣ်န့ၣ်နီၤ, အဝဲသ့ၣ်မၤန့ၢ်ဝဲဒၣ် CPR နီၤ, ဘျီဒ်န့ၣ်နီၤ, လၢခိၣ်ဃၢၤပှၤအိၣ်ဖဲန့ၣ်သ့ၣ်တဖၣ်န့ၣ်နီၤ, apartment manager နီၤ, ပှၤကိးဝဲဒၣ်ဒီး ဟဲတုၤဝဲဒၣ်နီၤ, ဘျီအူဝဲဒၣ်ထးခိၣ်သ့ၣ်မ့ၢ်ဂ့ၤနီၤ, ဆီၣ်န့ၢ်ဝဲဒၣ် အသးနါပှၢ်မ့ၢ်ဂ့ၤ လၢကကျဲးစၢးမၤစၢၤဝဲဒၣ်အီၤနီၤ, ကျဲးစၢးဝဲဒၣ်နီၤ, ဘျီဖဲန့ၣ်န့ၣ် တဲဒၣ်လၢ ပလံးဟဲဝဲဒၣ်ခံဂၤနီၤ, နာ်က့သ့ၣ်န့ၣ် ambulance အီၤဒ်န့ၣ် တၢ်ဆါဟံၣ်ကါအီၤဒ်န့ၣ် တဟဲဒံးဘၣ်အဃိန့ၣ် အဝဲသ့ၣ်မၤဝဲဒၣ် CPR တဝဲနီၤ, ဝံၤအီၤဒ်န့ၣ်နီၤ, ကယ်ဆယ်ရေးအဖွဲ့ ဟဲတုၤဝဲဒၣ်, ဘျီန့ၣ်မၤဝဲဒၣ်တၢ်ကတုာ်ဝဲဒၣ် CPR တဝဲနီၤ, တဲဒၣ်လၢ မၤစၢၤဝဲဒၣ်တန့ၢ်လၢၤဘၣ်မ့ၢ်နီၤ, ဘျီဖဲန့ၣ်န့ၣ်နီၤ, အဝဲ တၢ်ပိာ်မုၣ်နီၤ, ဟနံၤထိဝ့ၣ်တဝဲန့ၣ်နီၤ, အဝဲဆဲးကျၢဃာ်ဝဲဒၣ်နီၤ, ဒီပုၢ်ဝဲၢ်သ့ၣ်တဖၣ်ဒီးသကိးသ့ၣ်တဖၣ်န့ၣ် ဟဲတုၤဝဲဒၣ်, ဘျီဖဲန့ၣ်တဝဲန့ၣ် စီၤအဲစ့မူအဟံၣ်ဖိဃီဖိအတံၤနီၤ, လၢကဆဲးကျၢဝဲဒၣ်အီၤန့ၣ်နီၤ သ့ၣ်ညါဝဲဒၣ်လၢ အဝဲန့ၣ် အဲစ့မူအဒ့မုၣ်တဂၤနီၤ, အဃိသတးန့ၣ် အဝဲကိးကၠိဃီၤဝဲဒၣ်နီၤ, အိၣ်လၢ Bangkok ဒ်သိးန့ၣ် ကိးဝဲဒၣ်လၢ phone တၢ်န့ၣ်ယဲနီၤ, ဘျီဒ်န့ၣ်နီၤ အဝဲမၤန့ၢ်ဝဲဒၣ် phone လၢအသကိးအဂၤတဂၤအိၣ်နီၤ, ဘျီဒ်န့ၣ် ကိးဝဲဒၣ်အီၤနီၤ, ဘျီဖဲန့ၣ်န့ၣ် ပလံးသ့ၣ်တဖၣ်ဟဲတုၤအါထီၣ်ဝဲဒၣ်, ဒီးပလံးသ့ၣ်တဖၣ်ဟဲသံကွၢ်ဒၣ်န့ၣ် အဝဲ စံးဆၢဝဲဒၣ်ခဲလၢာ်ခဲဆ့, ဘျီန့ၣ် ပလံးသ့ၣ်တဖၣ်န့ၣ်နီၤ စစ်ဆေးဝဲဒၣ် တၢ်လီၢ်လၢတၢ်ကဲထီၣ်သးဖဲန့ၣ်လၢအဒိတၢ်ဂီၤဆၢကတီၢ်န့ၣ် မ့ၢ်ဝဲဒၣ်ပှၤဟးထီၣ်ဝဲဒၣ်လၢ ဝဲန့ၣ် ကမ့ၢ်တၢ်ဟးလီၢ်ပူၤယဲနီၤ ခဲလၢာ်မ့ၢ်နီၤ, ဘျီဖဲန့ၣ်န့ၣ် ကသံၣ်သရၣ်လၢအဘၣ်ဃးဝဲဒၣ်လၢတၢ်မူတၢ်ရၤအဖုၣ်နီၤ ဟဲတုၤကဒီးဝဲဒၣ် ဘျီဖဲန့ၣ်န့ၣ် စီၤအဲစ့မူအဒ့မုၣ်နီၤ အတံၢ်လီၤမ့ၢ်နီၤ လၢအအိၣ်ဝဲဒၣ်လၢ Bangkok တဝဲန့ၣ် ဟဲတုၤဝဲဒၣ်နီၤ, ဘျီပလံးသ့ၣ်တဖၣ်ဒီးပှၤလၢအစစ်ဆေးဝဲဒၣ်တၢ်မူတၢ်ရၤအဖုၣ်သ့ၣ်တဖၣ်န့ၣ်နီၤ ဒီးအဝဲန့ၣ် အဲစ့မူအဒ့မုၣ်တဝဲနီၤ ဘၣ်တၢ်ပျဲကွၢ်ဝဲဒၣ်အီၤမ့ၢ်နီၤ, ဘျီဒ်န့ၣ်နီၤ တဲဒၣ်လၢ တချုးဒ်လၢတၢ်ကဲထီၣ်ဒံးဘၣ်နီၤ ခံသီသၢသီဖဲန့ၣ်န့ၣ် အဝဲအဲၣ်စ့မုၣ်တဝဲန့ၣ်နီၤ အလူၤပာ်စၢၤဝဲဒၣ်အခိၣ်လံ. ဘျီဒ်န့ၣ် လၢအခိၣ်သၣ်ဃ့တဝဲန့ၣ် အဘၣ်ဒိအလီၢ်တဝဲန့ၣ် တအိၣ်နီတမံၤဘၣ်. ဘျီဘၣ်ဃးဝဲဒၣ်လၢတၢ်ကဲထီၣ်ဝဲန့ၣ်နီၤ ပလံးသ့ၣ်တဖၣ်န့ၣ်နီၤ သံကွၢ်န့ၣ် အဝဲစံးဆၢဝဲဒၣ်ဝံၤလံအဃိန့ၣ်နီၤ အဲၣ်စ့မုၣ်အဒ့မုၣ်တဝဲ ဒီးတၢ်တဟါညါန့ၣ်တဝဲန့ၣ် အဝဲသ့ၣ်လဲၤဝဲဒၣ်လၢပလံးရူတဝဲ လၢပာ်ဖျါထီၣ်ဝဲဒၣ်တၢ်ဂ့ၢ်တဝဲန့ၣ်နီၤ. ဘျီဒ်န့ၣ်လၢ အဝဲဟ့ၣ်လီၤကွံာ်ဝဲဒၣ် body မ့ၢ်နီၤ ဘၣ်လွဲလီၤဝဲဒၣ်လၢပလံးအအိၣ်တဝဲ ဒီးဘၣ်ဃးဝဲဒၣ်လၢ death certificate မ့ၢ်နီၤ တၢ်သံအလုၢ်အသးဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ တဲဒၣ်လၢဟံၣ်ဖိဃီဖိ အတံၢ်နီၣ်တဝဲန့ၣ် မၤဝဲဒၣ်တၢ်ဟ့ၣ်ဒၣ်တၢ်ပျဲလၢဟံၣ်ဖိဃီဖိလၢအတံၢ်နီၣ်လီၤမ့ၢ်နီၤ. အဃိသတးန့ၣ်နီၤ အဝဲန့ၣ် အဲၣ်စ့မုၣ်အဒ့မုၣ်တဝဲန့ၣ်နီၤ စဲးမၤဝံၤဒၣ်တၢ်ဂ့ၢ်သ့ၣ်တဖၣ်န့ၣ်နီၤ ဒီးတဲဝဲဒၣ်လၢကသံၣ်သရၣ်အလံာ်နီၤ စ့စးမ့ၢ်နီၤ လၢအလံာ်အီၤဒ်န့ၣ်နီၤ တဲဒၣ်လၢခံလါဘျဲၣ်မးကဟဲထီၣ်ဝဲဒၣ် အဃိသတးန့ၣ်တခါ ဘျီဒ်န့ၣ် ပလံးသ့ၣ်တဖၣ်လၢအစ့တၢ်သ့ၣ်တဖၣ်စ့ၢ်ကီးန့ၣ်နီၤ ဘၣ်ဃးဝဲဒၣ်လၢ အသံကွၢ်ဝဲဒၣ်တၢ် ခဲလၢာ်ခဲဆ့ဝံၤလံနီၤ phone, laptop ဒီး guitar နီၤ ဒီးအဲၣ်စ့မုၣ်တၢ်ဖိတၢ်လံၤခဲလၢာ်ခဲဆ့န့ၣ်နီၤ ဟ့ၣ်လီၤက့ၤဝဲဒၣ်လၢ အဲၣ်စ့မုၣ်အဒ့မုၣ်ခဲလၢာ်ဝံၤလံနီၤ ဒီးဖဲလၢတၢ်ပာ်လီၤဝဲဒၣ်အနံၤန့ၣ်နီၤ လၢတၢ်လဲၤ တၢ်ကလဲၤ အဝဲကလဲၤ နီၢ်စဲးဝဲဒၣ်မ့ၢ်နီၤ လၢခံကတၢၢ်တဝဲနီၤ အဝဲဆဲးကျၢဝဲဒၣ် အဲၣ်စ့မုၣ်ဟံၣ်ဖိဃီဖိတဝဲ ဒီးအဝဲလဲၤဝဲဒၣ် အဝဲကျဲးစၢးလဲၤဝဲဒၣ် ဒီးအဲၣ်စ့မုၣ်အမိၢ်အပၢ်နီၤ ဒီးဒီပုၢ်ဝဲၢ်သ့ၣ်တဖၣ်န့ၣ် တူၢ်လိာ်ခီၣ်ဆၢဝဲဒၣ်အီၤဂ့ၤဂ့ၤဘၣ်ဘၣ်လီၤ. ဒီးဟ့ၣ်ဂံၢ်ဟ့ၣ်ဘါလိာ်သးခံခီယၢ်ပၤ ဒီးတဲဒၣ်လၢနီၤ အဝဲသ့ၣ်ခံဂၤရ့လိာ်သးန့ၣ်ဝဲဒၣ် 6 နံၣ်ဘျဲၣ်နီၤ 6 နှစ်ကျော်တိုင်အောင် တစ်နေ့တစ်ရက်များ မလပ်အောင် သစ္စာရှိစွာနဲ့ ချစ်ခဲ့ရတဲ့သူကို ဆုံးရှုံးခဲ့ရတဲ့အတွက် ဟန်နီကိုယ်တိုင်လည်း ကိုစောအေးဆေးမှုရဲ့ မိသားစုနဲ့ ထပ်တူထပ်မျှ နစ်နာဆုံးရှုံးရသူတစ်ယောက်ပါနီၤ. တဲဒၣ်လၢအပၢ်အဲၣ်တီလိာ်သးမ့ၢ်နီၤ အိၣ်ဝဲဒၣ် 6 နံၣ်နီၤ လၢအပၢ်အဲၣ်ဝဲဒၣ်အီၤလၢတီတီလိၤလိၤဝဲအံၤန့ၣ်နီၤ လၢတၢ်လီၤမၢ်ဝဲအံၤန့ၣ် အဝဲစ့ၢ်ကီးန့ၣ် တူၢ်ဘၣ်ဝဲဒၣ်ထဲသိးလၢ အဝဲန့ၣ် အဲၣ်စ့မုၣ်အဟံၣ်ဖိဃီဖိစ့ၢ်ကီးလီၤနီၤ. ဒီးလၢ 6 နံၣ် အတဲဝဲဒၣ်လၢအဝဲအံၤန့ၣ် လၢအဝဲအတၢ်အိၣ်မူပူၤန့ၣ်နီၤ မ့ၢ်ဝဲဒၣ်တၢ်သးဘၣ်ဒိဒီးတၢ်လီၤမၢ်ဖးဒိၣ်ကတၢၢ်လီၤနီၤ. ဒီးလၢ 6 နံၣ်ဘျဲၣ်အပူၤစ့ၢ်ကီးန့ၣ်နီၤ တုၤလၢလၢခံကတၢၢ်တဝဲနီၤ အဝဲန့ၣ် 6 နှစ်ကျော်ကာလအတွင်း နောက်ဆုံးချိန်ထိ တစ်ယောက်နဲ့တစ်ယောက် ဆက်ဖြတ်သီဆိုမှာ တစ်ကြိမ်တစ်ခါမှ မရှိခဲ့ပါဘူး. လၢ 6 နံၣ်အပူၤန့ၣ်နီၤ တဲဒၣ်လၢအဝဲသ့ၣ်ခံဂၤန့ၣ် ဒ်သိးအလီၤဖးကန့ၣ်န့ၣ် တၢ်ရ့လိာ်သးပတုာ်န့ၣ် တအိၣ်နီတဘျီဘၣ်နီၤ. ချစ်သူရည်းစား တစ်ဘဝတိုင်း စိတ်ဆိုးစိတ်ကောက်ဖြစ်ခဲ့ရသည်မျိုးမှာတော့ တစ်ရက်မှ အဆက်အသွယ်မရတာမျိုး မရှိခဲ့ပါနီၤ. တဲဒၣ်ဒ်သိးပှၤတီလိာ်သးဆၢကတီၢ်န့ၣ် တဘျီတခီၣ်ဒ်သိးမ့ၢ်သးဒိၣ်လိာ်သးဒၣ်လဲာ်န့ၣ် အဆဲးကျၢလိာ်သးပတုာ်န့ၣ် တအိၣ်နီတနံၤဘၣ်နီၤ. ဒီး စီၤအဲၣ်စ့မူ ဒီးဖဲလၢအပာ်တီဝဲဒၣ်အီၤ တၢ်ဆၢကတီၢ် ဒီတခါတဝဲန့ၣ်နီၤ အဝဲလၢအဲၣ်စ့မူအဖီခိၣ်တဝဲနီၤ ပှၤအဂၤ အဝဲ ပတဲတၢ်လဲၣ် ဘၣ်ထွဲဒၣ်ပှၤအဂၤတအိၣ်ဘၣ်န့ၣ်နီၤ ဘူးတံၢ်ဆွေမျိုးသ့ၣ်တဖၣ်သ့ၣ်ညါဝဲဒၣ်လီၤ. ဒီးတဲဝဲဒၣ်လၢအဝဲန့ၣ် ဟဲက့ၤဝဲဒၣ်လၢ Japan နီၤ လၢ 25 သီ နေ့ ပြန်လာမည့်နောက်ပိုင်းနီၤ ဘန်ကောက်မှာ နှစ်ယောက်နေဖို့အတွက် လၢ Japan မှာ နေစဉ်ကာလကတည်းက အခန်းရှာထားပေးရန်နီၤ. ဒီးတဲဒၣ်တချုးဒ်လၢ လီၤဂာ်လၢတချုးဒ်လၢ အဲၣ်စ့မူ ဟဲက့ၤဒ်လၢ Japan ကီၢ်ဒံးဘၣ်န့ၣ် မၢဝဲဒၣ်လၢအဃုပာ်ဝဲဒၣ်ဒ်သိးတၢ်လီၢ်လၢအဝဲသ့ၣ်ခံဂၤကအိၣ်အဂီၢ်နီၤ. ဘျီန့ၣ် အဝဲသ့ၣ်ခံဂၤတဝဲန့ၣ်နီၤ စံးစ့ၢ်ဝဲဒၣ်နီၤ. ဒီးဖဲလၢအအိၣ်သကိးဝဲဒၣ်ခံဂၤဖဲန့ၣ်န့ၣ်နီၤ အဝဲသ့ၣ်ထီဘိန့ၣ် ကတိၤသကိးဒၣ်လၢခါဆူညါတဝဲန့ၣ် ကလဲၤသကိးဝဲဒၣ်တၢ်ဒ်လဲၣ်. ဒီးလၢတၢ်အိၣ်သးနီၤ တၢ်အိၣ်သး တၢ်ကီတၢ်ခဲအကလုာ်ကလုာ်နီၤ အိၣ်ဝဲဒၣ်ဒီးပှၤကိးဂၤဒဲးလီၤနီၤ. ဘၣ်ဆၣ် ခံဂၤတဝဲ ပတဲတၢ်လဲၣ် ထီဘိန့ၣ် အံးထွဲကွၢ်ထွဲ ဟ့ၣ်ဂံၢ်ဘါလိာ်သးဒီးနာ်ဝဲဒၣ်လၢကလဲၤခီဖျိန့ၢ်ဝဲဒၣ်တၢ်ကီတၢ်ခဲဝဲအံၤ ဒီးအဝဲတဆိကမိၣ်ဝဲဒၣ်လၢ တဲဒၣ်မ့ၢ်နီၤ ကိုစောအေးဆေးမှု ယခုလိုလုပ်သွားမိလိမ့်မည်ဟု ဟန်နီကိုယ်တိုင်လည်း ယခုချိန်ထိ ယုံကြည်ရခက်နေတာပါနီၤ. တဲဒၣ်လၢအတၢ်ကမၤဝဲဒၣ်ဒ်အံၤန့ၣ်နီၤ အဝဲနာ်က့သ့ၣ်တနာ်ဝဲဒၣ်ဘၣ်နီၤ. ဒီးကိးနံၤဒဲးတဝဲန့ၣ်နီၤ အသးတယုၢ်ဘၣ်ဝဲဒၣ်အီၤ ဒီးလၢစိၤဆၢကတီၢ်ခဲအံၤတဝဲန့ၣ်နီၤ ပှၤသးစၢ်ဖၣ်နီၤ လၢသး ဒ်သိးအိၣ်ဒီးတၢ်တူၢ်ဘၣ်ခီၣ်ဘၣ်နီၤ, အိၣ်အသိးန့ၣ် စီၤအဲၣ်စ့မုၣ်စ့ၢ်ကီး ဘၣ်ဃးဝဲဒၣ်လၢဟံၣ်ဖိဃီဖိ ဘၣ်ဃးဒီး တၢ်ရ့လိာ်ဒီးလၢအဝဲန့ၣ် လူမှုရေး ဒ်န့ၣ်တဖၣ်မ့ၢ်နီၤ, အတၢ်ဂဲၤလိာ်ဖီခိၣ်တဝဲနီၤ, အဝဲအတၢ်တူၢ်ဘၣ်ခီၣ်ဘၣ်ကအိၣ်ဝဲဒၣ်နီၤ, ဘၣ်ဆၣ်ဒီး ပှၤလၢအအဲၣ်ဘၣ်အီၤဒီး fan သ့ၣ်တဖၣ်နီၤ တတဲပၠးဝဲဒၣ်ဒ်သိးအတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ် တမ့ၢ်လၢအတဲပၠးဝဲဒၣ်ဘၣ်နီၤ. လၢတၢ်န့ၣ်အဃိန့ၣ်နီၤ အဲၣ်စ့မုၣ်လၢ ဒီးပှၤလၢအအဲၣ်ဘၣ်ဝဲဒၣ်သ့ၣ်တဖၣ် တမ့ၢ်လၢအနာ်ဒီးတူၢ်လိာ်ဝဲဒၣ်ကန့ၢ်ဘၣ်န့ၣ်နီၤ သးနၢ်ပၢၢ်ဝဲဒၣ်သ့လီၤနီၤ. ဒီးအဝဲဃုထၢဝဲဒၣ်ကျဲဒ်အံၤန့ၣ်နီၤ ဘၣ်မနုၤဃိဃုထၢဝဲဒၣ်ကျဲဒ်အံၤလဲၣ်န့ၣ် အကစၢ်ဒၣ်ဝဲလီၤ ကသ့ၣ်ညါဝဲဒၣ်လီၤနီၤ. အဃိသတးန့ၣ်နီၤ တၢ်ဃ့ကညးဝဲဒၣ်လၢ ပှၤလၢအအဲၣ်အီၤသ့ၣ်တဖၣ်ဒီး သမူသကိးသ့ၣ်တဖၣ်လၢ ကပာ်တၢ်အဲၣ်နီၤ တၢ်ဒိသူၣ်ဒိသးဒီး ကနၢ်ပၢၢ်စၢၤအဂီၢ်န့ၣ် တၢ်ဃ့ကညးဝဲဒၣ်နီၤ. ဒီးတဲဒၣ်ဝဲဒီး စီၤအဲၣ်စ့မုၣ်န့ၣ် အကိးလီၤသးကူမ့ၢ်နီၤ ကူကူမ့ၢ်နီၤ တဂၤတဂၤကန့ၣ်နီၤ. အဃိသတးန့ၣ် လၢအကွဲးဝဲဒၣ်လံာ်ဖီခိၣ် လံာ်ဝဲအံၤအဖီခိၣ်အီၤဒ်န့ၣ်နီၤ အကိးဝဲဒၣ်လၢကိးစီၤအဲၣ်စ့မုၣ်နီၤ သူဝဲဒၣ်ကန့ၣ်လီၤ. ဘၣ်ဆၣ်ဒီးအဝဲသ့ၣ်ခံဂၤန့ၣ် ကိးလိာ်ဝဲဒၣ်သးလၢဒ်ကူကူမ့ၢ်နီၤ. ကဲ ဒီပုၢ်ဝဲၢ် what do you think? What do you think နီၤ? ယၤဒ်န့ၣ် ယတအိၣ်ဝဲဒၣ်ဒီး ယတထံၣ်ထွဲဘၣ်အဃိသတးန့ၣ်နီၤ ယကတဲဝဲဒၣ်လၢ ယတဲတၢ်လဲၣ် တဲတဲဖျုဖျုဒီး ယတဲတဘၣ်ဘၣ်မ့ၢ်နီၤ. နာ်က့သ့ၣ်န့ၣ်နီၤ လၢအဝဲအခိၣ်သးဃံသဲးဖးခါန့ၣ် ကဲထီၣ်ဒ်လဲၣ်နီၤ. မ့ၢ်ကန့ၣ် အကၢလီၤစဲးသးလၢ ပျံၤဧါ အကၢလၢထံပဲာ်လီၤဧါနီၤ. မ့ၢ်ကွဲးန့ၣ် အကွဲးဝဲဒၣ်န့ၣ်လီၤဂာ်လၢထံပဲာ်လီၤနီၤ. ထံပဲာ်လီၤကလဲၣ်မ့ၢ်လၢနကၢလီၤစဲးသးသံလဲၣ်. မ့ၢ်အကၢဝဲဒၣ်လၢပျံၤလၢထံပဲာ်လီၤအလိၤဟီဧါ မ့ၢ်ဧါ, နဖးန့ၣ် နနၢ်ပၢၢ်ရှဲကဲဧါ တၢ်တကွဲးန့ၣ်, တၢ်တထံၣ်န့ၣ်မ့ၢ်နီၤ. တဲဒၣ် ဆိခဲတကဲ ရေပန်းပိုက်နဲ့ပတ်ပြီး တန်းလန်းကျနေတယ်။ ရေပန်းပိုက်န့ၣ် အဝဲန့ၣ် ထံဖိဘိတဖၣ်န့ၣ်န့ၣ် အဆိၣ်ရၣ်မ့ၢ် ထံဖိဘိဒ်လဲၣ်တကလုာ် နကၢဖိန့ၣ် ထံဖိဘိတခါန့ၣ် အဃိသတးန့ၣ် ယတဲတဘၣ်ဘၣ်မ့ၢ်နီၤ. ထံဖိဘိဒ်လဲၣ်တကလုာ်လဲၣ်လၢ နကၢလီၤစဲးသံသး မ့ၢ်ဃီထံပဲာ်လီၤန့ၣ် ညီနုၢ်န့ၣ် အဖးဒိၣ်မ့ၢ်ဧါ နကၢတၢ်မးန့ၣ် အတဃံဘၣ် နကၢမးတသ့ဘၣ်နီၤ. အဃိသတးန့ၣ် အဝဲလဲၤ ကၢလီၤစဲးသး ကၢလီၤစဲးသံသးလၢထံဖိဘိလၢကျဲဒ်လဲၣ်နီၤ. ဒီးအမ့ၢ်ကၢလီၤစဲးသံသးန့ၣ် လၢအကိၣ်ဘိလိၤန့ၣ် အလီၢ်ကဘၣ်အိၣ် အလုၢ်ထီၣ်လါထီၣ်ဝဲသ့ၣ်မ့ၢ်နီၤ. အဃိသတးန့ၣ် မ့ၢ်ပှၤ ဖဲလၢပှၤပာ်လီၤအခါဒ်န့ၣ် ပှၤဒုးကၤဝဲဒၣ်ဆ့ကၤဘီအဃိန့ၣ်နီၤ မ့ၢ်ယတထံၣ်ဘၣ်မ့ၢ်နီၤ. အဃိသတးန့ၣ် ပှၤလၢအလဲၤထံၣ်ဝဲဒၣ်ဆၢန့ၣ် မ့ၢ်အထံၣ်ဝဲဒၣ်လၢအကိၣ်ဘိလိၤန့ၣ် အလီၢ်အိၣ်ဧါမ့ၢ်နီၤ. ဒီးအဂၤတမံၤန့ၣ် အခိၣ်သးဃံသဲးဖးဂၤန့ၣ် ကဲထီၣ်လၢကျဲဒ်လဲၣ်နီၤ. တမ့ၢ်လၢအလီၤဃံၤက့ဘၣ် မ့ၢ်ဧါနီၤ. တမ့ၢ်လၢအလီၤဃံၤက့ဘၣ် ဒီး တဲဒၣ်လၢအဝဲထံၣ်ဝဲဒၣ်န့ၣ် အတၢ်လီၤတဂဲၤမ့ၢ်နီၤ. မ့ၢ်ကန့ၣ်ဟီဒ်န့ၣ် အခိၣ်သးဃံသဲးဖးဂၤကဲထီၣ်သးလၢဒ်လဲၣ်, ဒီးအစုဒ့အဝဲန့ၣ် ပကတဲဒ်လဲၣ် အကူၣ်သးလီၢ်ခါန့ၣ် ဟဲကဲထီၣ်သးလၢကျဲဒ်လဲၣ်နီၤ. ဘျီဒ်န့ၣ် အချၢဃ့လးထီၣ်ဝဲဒၣ်ဒီတဘ့ၣ်တခါန့ၣ်မ့ၢ်နီၤ, ဒီးအမဲာ်သးညီၣ်တခါန့ၣ်နီၤ. ယဆိကမိၣ်ဘၣ်သ့ၣ်သ့ၣ် နကၠီသးစၢၤသးကိးဒု နမဲာ်သးကညီ ယတကၢလီၤစဲးဘူၣ်သးကိးတဲတဘၣ်ဘၣ်. နာ်က့ဘၣ်သ့ၣ်သ့ၣ် ဒ်သိးနမဲာ်သးညီထီၣ်ကသ့ဧါ ယကလံၤတဲာ်ဒု နာ်က့သ့ၣ်ဒု ကဝဲန့ၣ် အလီၢ်သ့ၣ်အိၣ်ညါကန့ၣ်ဒ်န့ၣ် ကဲထီၣ်ဝဲဒၣ်ဒ်လဲၣ်နီၤ. ဘျီဒ်န့ၣ် အချၢဃံဒီတဘ့ၣ်ညါန့ၣ် အလုၢ်ထီၣ်လါထီၣ်လၢကျဲဒ်လဲၣ်မ့ၢ်နီၤ. အဃိသတးန့ၣ် so many question မ့ၢ်နီၤ. အဝဲရှဲပၠးဝဲနီၤ, အဝဲရှဲပၠးနာ်က့ so many question မ့ၢ်နီၤ. ပှၤကၢသံလိာ်သးတဂၤန့ၣ် ဘၣ်မနုၤဃိလၢအပူၤလီၢ်ပူၤကျဲဒီး အဘၣ်ကူၣ်အလီၢ်သ့ၣ်အိၣ်လၢကျဲဒ်လဲၣ်မ့ၢ်နီၤ. ပှၤမ့ၢ်မၤန့ၢ်အီၤ CPR နီၤ, ပှၤမ့ၢ်ကၠီလီၤအီၤနာ်က့သ့ၣ်န့ၣ် အခိၣ်သၣ်ဃံသဲးဖးန့ၣ် အလီၢ်န့ၣ် အိၣ်သ့လၢကျဲဒ်လဲၣ်. ဒီးဖဲအံၤန့ၣ် အတဲဒၣ်လၢ တချုးဒ်တၢ်ကဲထီၣ်သးဒံးဘၣ်န့ၣ် အဝဲလူၤဘၣ်စၢၤဝဲဒၣ်အခိၣ်လံနီၤ. အဃိသတးန့ၣ် အလူၤဝဲဒၣ်အခိၣ်ဆူၣ်ဒ်မ့ၢ်နီၤ, နာ်က့သ့ၣ် အမဲာ်ဆူၣ်ခါဒ်န့ၣ် အလူၤဝဲဟီ, အမဲာ်ဆူၣ်ခါန့ၣ် အလဲၤလူၤသးလၢကျဲဒ်လဲၣ်မ့ၢ်နီၤ. အဃိသတးန့ၣ် so many question မ့ၢ်နီၤ, ယနၢ်ပၢၢ်ဝဲဒၣ်လၢ အဆၢဘျီန့ၣ်နီၤ, တၢ်ပှၤဟီၣ်ခိၣ်ဖိန့ၣ် ပှၤတၢ်တူၢ်ဘၣ်ခီၣ်ဘၣ်အိၣ်သ့လီၤမ့ၢ်နီၤ. အဃိသတးန့ၣ် is a mental health, အတၢ်န့ၣ်ကဲဝဲဒၣ်လၢ mental health တပှၢ် မ့မ့ၢ် mental health န့ၣ် တလိၣ်လၢဟံၣ်ဖိဃီဖိသ့ၣ်မဲာ်ဆှးဘၣ်မ့ၢ်နီၤ, ဟီၣ်ခိၣ်ဖိန့ၣ် တၢ်သူၣ်ဘၣ်ခီၣ်ဘၣ်အိၣ်လီၤမ့ၢ်ဧါနီၤ, ဘၣ်ဆၣ်ဒီးတၢ်သံကွၢ်အိၣ်ဝဲဒၣ်လံနီၤ. အဝဲ မ့ၢ်ကၢလီၤစှၤသံသးန့ၣ်ဒီး အဘၣ်ဒိဘၣ်ထံးညါ အပူၤလီၢ်ပူၤကျဲအိၣ်ညါဒီဒူၣ်လၢကျဲစးလဲၣ်မ့ၢ်နီၤ. အဃိသတးန့ၣ်နီၤ အဃိန့ၣ် ဟန်နီထွန်းဝေ ရှင်းပြရမှာ သူကျိုးဆွဲချသေလို့ရှိရင် ဘာဖြစ်လို့သူ့ဒဏ်ရာတွေ အဲ့လောက်အများကြီးရှိလဲနော်။ သူပေါက်ကွဲတဲ့ဒဏ်ရာလည်းရှိတယ်။ ပြီးသူ့လက်မှာ ဟိုဥစ္စာ ဓားအချွန်နဲ့ တစ်ခုခုနဲ့ခြစ်တဲ့ လက်မောင်းမှာရော ဒီလက်မှာရောနော် ခြစ်တဲ့အရာလည်းရှိတယ်နော်။ ပြီးသူ့ကျောပြင်တစ်ခုလုံးက ဘာဖြစ်လို့ညိုနေတာလဲနော်။ သူ့မျက်နှာလည်း ဘာဖြစ်လို့ရောင်ကန်းနေတာလဲပေါ့နော်။ အဲ့ဒါမေးခွန်းအများကြီးပေါ့နော်။ အဃိသတးန့ၣ် အဝဲတဲဒၣ်လၢအကိးပသူဝဲဒၣ်ဒီး အပှၤဟဲဒီး မုၢ်ဂၤတဂၤန့ၣ် ဟဲတံာ်တဲာ်ဝဲဒၣ်နီၤ. တၢ်လၢပဲလိန့ၣ် နတံာ်တဲာ်အီၤသ့ဧါ, နတံာ်တဲာ်အီၤသ့ဘၣ်နီၤ, နကကျီလၢဃဲၤဧါ. မ့ၢ်ကၢ်န့ၣ် တဲဝဲဒၣ်အဝဲကိးပသူဂၤဒီးလၢပှၤကဟဲ အိးထီၣ် ဒ်သိးပှၤ တံာ်တဲာ်ဝဲဒၣ်ပျံၤဒီး ပှၤသ့ၣ်တဖၣ်န့ၣ် တဖီၣ်ဃာ်အီၤ တပာ်လီၤဝဲဒၣ်အီၤလၢအဝဲန့ၣ် အီၣ်ထီၣ်ခိၣ်ယၤ ပာ်လီၤအီၣ်ထီၣ်လၢ်ဝဲဘၣ်လဲၣ်. အဃိသတးန့ၣ် အတဲတခါအံၤန့ၣ်နီၤ ဒီရှင်းပြချက်က ဥစ္စာ မေးခွန်းတွေပိုများလာတယ်နော် မ့ၢ်ဧါနီၤ. အရှဲပၠးဝဲဒၣ်တၢ်ဝဲအံၤန့ၣ် တၢ်သံကွၢ်အိၣ်အါထီၣ်မ့ၢ်နီၤ. ဘၣ်ဆၣ်ဒီးပတထံၣ်ဝဲဒၣ်တၢ်အုၣ်ကီၤ တၢ်အုၣ်ကီၤန့ၣ် ပတဝဲန့ၣ်ထံၣ်ဝဲဒၣ်လၢတၢ်ဘျးစဲလိာ်သး ဒ်သိးတၢ်အုၣ်ကီၤလၢ direct ဘၣ်အဃိန့ၣ်နီၤ ပတဲကြီဒ်ဘိၣ်ဘၣ်န့ၣ် က့သ့ၣ်န့ၣ် steel pipe, steel pipe, steel pipe ဘယ်လိုမျိုးလဲ steel pipe က သေးသေးလေးလား အဲ့ဒီ steel pipe ကျိုးလိုမျိုးချည်လို့ရတယ် ပြီးအဲ့ဒီ steel pipe ဘယ်လိုဖြတ်တာလဲ ဘာနဲ့ဖြတ်တာလဲနော် She come out to defend her family name because rumors of her family getting embarrassed. အဃိသတးန့ၣ်မ့ၢ်နီၤ so many question နီၤ ယဖးဝဲဒၣ်ဒ်န့ၣ်နီၤ မ့ၢ်ဆါန့ၣ် အဝဲသ့ၣ်ခံဂၤအဲၣ်လိာ်သးနီၤ တလီၤဖးနီတဘျီဘၣ်နီၤ နတဟဲတီ အဝဲန့ၣ်လူၤခိၣ်နီၤ ဆိဒ်တၢ်သံကွၢ်သံဒိဒီး ကဘၣ်အိၣ်စဲးတမှဲၤယၤနီၤ လၢတၢ်ဂ့ၢ်မနုၤလဲၣ်နီၤ အစှၤကတၢၢ်မ့ၢ်နီၤ နာ်က့ မ့မ့ၢ်ဘၣ်ဖဲ mental health ဒီး ပပာ်ဒ့ပာ်ကမၣ်ပှၤတဂၤ တသ့နီတဂၤဘၣ်မ့ၢ်နီၤ မ့ၢ်ဧါနီၤ If it's mental health, we can't blame anybody, right? But this question about his injuries မ့ၢ်ဧါနီၤ သူဒဏ်ရာရတဲ့ ဒဏ်ရာတွေ ဘယ်လိုလုပ် အဲ့လောက်အများကြီးရလဲ အဲ့ဒါတော့ မေးခွန်းရှိတယ်လေနော် ဟုတ်လား သူကျိုးဆွဲချသေတာလည်း ဘယ်လိုကျိုးနဲ့လဲ ရေပိုက်နဲ့လား ရေပိုက်နဲ့ ဘယ်လိုချည်တာလဲ ရေပိုက်ဆိုတာ ကျမတို့သိတဲ့ရေပိုက်ဆိုတာ အဲ့လိုမျိုးချည်လို့မရဘူးလေနော် ရေပိုက်ကကြီးတယ် ပြီးတော့ တောက်တောက်မာမာ တောက်တောက်လေနော် အဲ့လိုမျိုးချည်လို့မရဘူးလေနော် ဒါကြောင့်မို့ ဘယ်လိုကျိုးဆွဲချသေတာလဲနော် မေးခွန်း နာ်က့အတဲဒၣ်လၢပလံၤ ဒိတၢ်ဂီၤသ့ၣ်အိၣ်နီၤ အဃိသတးန့ၣ် autopsy အီၤဒ်န့ၣ် ကတံာ်တာ်ဝဲဒၣ်ယံာ်မ့ၢ်နီၤ တဲဝဲဒၣ်လၢခံလါမးန့ၣ် ကဟးထီၣ်မ့ၢ်နီၤ အဃိသတးန့ၣ် ယဆိကမိၣ်သးဒ်သိးအဟံၣ်ဖိဃီဖိသ့ၣ်ဒီး ကဒိးန့ၢ်ဘၣ် report လီၤမ့ၢ်နီၤ အဝဲသံလၢတၢ်ဂ့ၢ်မနုၤလဲၣ်နီၤ ဘၣ်မနုၤဃိလဲၣ် ပှၤကစံးကွၢ်ဝဲဒၣ်နီၤ မ့ၢ်အသံဝဲဒၣ်လၢ blunt force trauma နီၤ ဒ်သိးပှၤမ့ၢ်တီၢ်နၤဒီးအဝဲန့ၣ် နဘၣ်ဒိဘၣ်ထံးလၢကိးပူၤတၢ်န့ၣ်ဧါနီၤ မ့ၢ်လၢတၢ်ဂ့ၢ်ဒ်လဲၣ်မ့ၢ်နီၤ နာ်က့အဝဲအပူၤလီၢ်ပူၤကျဲအိၣ်အါတလၢအဃိသတးန့ၣ် ယတၢ်အိၣ်မူတစိၤဒ် ယတထံၣ်ဘိပှၤကၢသံလိာ်သးနီတဘျီဘၣ်မ့ၢ်နီၤ နာ်က့သ့ၣ် နာ်က့သ့ၣ် ပှၤမ့ၢ်ကၢသံလိာ်သးန့ၣ် ပှၤခိၣ်သၣ်ဃံသဲးဖး ပှၤချၢဃံသ့ၣ်လုာ်ထီၣ်လၤထီၣ်ဧါနီၤ ပှၤစုသ့ၣ်အလီၢ်အပူၤလီၢ်ပူၤကျဲအိၣ်ဧါနီၤ That's the question မ့ၢ်ဧါနီၤ right နီၤ အဃိသတးန့ၣ် အရှဲပၠးဒၣ်န့ၣ် တလၢပှဲၤဘၣ်မ့ၢ်နီၤ သူရှင်းပြတာ မေးခွန်းတွေပိုများလာတယ်နော် နှစ်ယောက်တည်းပဲရှိတယ်ဆိုတော့ ဘယ်လိုဖြစ်သွားလဲနော် ဘယ်လိုဖြစ်သွားလဲဆိုတာ it doesn't make sense ပေါ့နော် အကျိုးအကြောင်းတွေက မဆီလျော်ဘူးလေ ရေပိုက်လုံးနဲ့ ကြိုးဆွဲချသေတာ ဘယ်လိုကြိုးဆွဲချသေလဲ ရေပိုက်လုံးဆိုတာ ချည်လို့မရဘူးလေနော် အဲ့လိုမျိုး သစ်သစ်ဆွဲချည်လို့မရဘူးလေနော် အဃိသတးန့ၣ် ဒ်ရှဲန့ၣ် ဒ်ပှ့ၤပှၤလီၤ ရှဲပၠးတၢ်ဂ့ၢ်တဖၣ် အခီပညီတအိၣ်နီတမံၤဘၣ်နီၤ She probably have a cat in her room to scratch. I don't want to laugh, but I know that's funny. Hello, can't hear your voice properly. မ့ၢ်ဧါ တနၢ်ဟူယကလုၢ်မုာ်နီၤ ကဲနီၤ အဃိသတးန့ၣ် တနံၤညါအံၤန့ၣ် ယလဲၤဟးဝဲဒၣ်တၢ်လီၢ်ဒီဒူၣ်နီၤ ယလဲၤဟးဝဲဒၣ်လၢ Miracle Garden နီၤ ဖီကရၢၢ်ဖဲန့ၣ် မုၢ်ရၢ်နီၤ Look at his eyes and body, you can see scrap. I know နီၤ, အမဲာ်သးနာ်က့ အပူၤလီၢ်အိၣ်နီၤ, အမဲာ်သးဒိၣ်တဘ့ၣ်နာ်က့ ယဆိကမိၣ်သးမ့ၢ်ကဲထီၣ်လီၤ within 30 minutes ဒီး အမဲာ်သးတပလူ ပအူထီၣ်ထဲန့ၣ်ဒံးဘၣ်မ့ၢ်နီၤ, right? အဝဲတဲန့ၣ်လီၤဂာ်လၢအမံးနံး 30 ဝံၤန့ၣ် အထံၣ်လီၤမ့ၢ်နီၤ, အဃိန့ၣ် yeah လၢအ body န့ၣ်နီၤ ဘၣ်ဒိဘၣ်ထံးဒီဂၤလီၤ, တၢ်န့ၣ်တလီၤဂာ်လၢပှၤကၢသံလိာ်သး လီၤဂာ်လၢပှၤတီၢ် လီၤဂာ်လၢပှၤမၤဒၢၣ်မ့ၢ်နီၤ. ယဆိကမိၣ်ဒ်ပလံးမ့ၢ်တအီၣ်ကျိၣ်အီၣ်စ့ဘၣ်ဒီး တၢ်ဆၢမ့ၢ်ဟဲထီၣ်ဒီး ပလံးကဘၣ်ဖျါဝဲဒီးလီၤယဲ, နာ်က့တၢ်လၢပလံးန့ၣ် အနီၢ်ကီၢ်န့ၣ်ချ့လီၤမ့ၢ် တၢ်နစံးပှၤသံတဂၤန့ၣ် suspect န့ၣ် နကဘၣ်ဒုးအိၣ်ထီၣ်ဒ်သိးအဆိချ့လီၤမ့ၢ်နီၤ, တၢ်အုၣ်ကီၤအိၣ်တဘၢဘၢန့ၣ်လီၤ. So much question, right? So many question, right? There is no way he kill himself, no, I know. နမ့ၢ်မၤသံလိာ်သးခွံတလးလီၤမ့ၢ်နီၤ, ဒီပုၢ်ဝဲၢ်နီၤ, တဘၣ်မၤနီတဂၤတဂ့ၤနီၤ, တမ့ၢ်လၢယမၢသုဘၣ်နီၤ. နက့ယအဲၣ်ဒိးစံးနီၤ, ခွံတလးလီၤနီၤ, အဒိယၤယမ့ၢ်အဲၣ်ဒိးမၤသံလိာ်သးနီၤ, ယတူၢ်ဘၣ်မ့ၢ်တဖၣ် ယကမၤလၢအချ့လီၤယဲနီၤ, ဒ်သိးခွံတလးနီၤ, ခွံတလးနီၤ, တဘၣ်မၤနီတဂၤနီၤ, မ့ၢ်ဒ်သိးယကမၤလၢကျဲလၢအချ့လီၤမ့ၢ် မ့ၢ်ဧါ ယအဲၣ်ဒိးစံးန့ၣ် တလိၣ်ယတဲလၢၤဘၣ်နီၤ. နာ်က့ နကမၤလၢနစုအပူၤလီၢ်အိၣ်န့ၣ် မ့ၢ်နကဲဝဲဒၣ်မတၤဒ်လဲၣ်, ဒ်သိးနထံဖိတၢ်ဂီၤမူပူၤ ပှၤနီၤပျုၢ်ချ့လီၤမ့ၢ်အသးအိၣ်ကျါယၤ, မ့ၢ်အဘါထီၣ် မုၣ်ကီၤလံၤအဘါထီၣ်မတၤဒ်လဲၣ်ဒီး မၤထိၣ်လီၤခိၣ်တၢ်ဂ့ၤ, တဆိကမိၣ်လၢအကမၤလီၤဂီၢ်အကစၢ်သးကန့ၣ်ဘၣ်မ့ၢ်နီၤ. တၢ်လၢပှၤလၢအဲၣ်ဒိးမၤသံလိာ်သးန့ၣ် ကမၤဝဲဒၣ်လၢကျဲအချ့လီၤ, တအဲၣ်ဒိးဝဲဒၣ်လၢအတူၢ်ဘၣ်လၢၤဘၣ်မ့ၢ်ဧါနီၤ. အဃိသတးန့ၣ် အဝဲတၢ်န့ၣ် တဘၢဘၢညါဒီး လၢဘၣ်မနုၤအလဲၤလူၤဝဲဒၣ်အခိၣ်ဆူၣ်လဲၣ်, မ့ၢ်အလူၤအခိၣ်ဆူၣ်ဒ်မ့ၢ်လံမ့ၢ် အမဲာ်တူၢ်ခါန့ၣ် အလူၤဝဲက့ၤဧါနီၤ, ကဲထီၣ်က့ၤလၢမ့ၢ်နီၤ. အဃိသတးန့ၣ် အမဲာ်တူၢ်ဆူၣ်နာ်က့လူၤဝဲန့ၣ်နီၤ. အမှုပိတ်လိုက်ပြီဆို အမှုလိုက်မှုမရှိဘဲနဲ့တော့ ပြောနေရင်လည်း ထူတော့မှာမဟုတ်ဘူး. အမှုက ဘာဖြစ်လို့ ပိတ်တာလဲ. အမှန်ဆို အဲ့လိုမျိုး မှုခင်းကလေနော် မိသားစုတောင်မှ ပိတ်လို့မရဘူး မှုခင်းတွေကလေနော်. တၢ်လၢမှုခင်းန့ၣ်နီၤ နဟံၣ်ဖိဃီဖိဒၣ်လဲာ် ပိတ်တန့ၢ်ဘၣ်နီၤ. ဘၣ်မနုၤဃိလဲၣ် အါစုအါဘျီန့ၣ် တမ့ၢ်လၢယတဲ case တခါအံၤဘၣ်မ့ၢ်နီၤ, အါစုအါဘျီန့ၣ် case လၢအကဲထီၣ်လၢမှုခင်းလၢ ဟံၣ်ဖိဃီဖိမၤသံလီၤက့ၤ တၢ်န့ၣ်အိၣ်ဝဲဒၣ်မ့ၢ်နီၤ. အဃိသတးန့ၣ် တၢ်လၢအဝဲန့ၣ် crime န့ၣ်နီၤ အဝဲန့ၣ်ပှၤတ ပလံး တမ့ၢ်လၢပလံးကပိတ်ဝဲဒၣ် ခီဖျိလၢတဲ အိ တလိၣ်ဘၣ် တလိၣ်ရှဲလၢၤဘၣ်ဒီး ပလံးကပိတ်ဝဲဒၣ်န့ၣ် ဒ်တအိၣ်ဘၣ်မ့ၢ်နီၤ. အဃိသတးန့ၣ် ကီၢ်ဒ်န့ၣ် အတၢ်ဘျၢအိၣ်ဒ်လဲၣ်အီၤဒ်န့ၣ် တသ့ၣ်ညါဘၣ်ထံၣ်ဧါနီၤ. အဃိသတးန့ၣ် very interesting နီၤ, case တခါအံၤ very interesting နီၤ. Hello Ricky, you should come spend your money here. You always spend your money in Thailand. တနံၤညါယလဲၤဟးတၢ်လီၢ်ခံတီၤလီၤမး ဒီးအမဲရကၤ garden န့ၣ် ဖးဒိၣ်န့ၣ်, ယလဲၤန့ၣ် 2 နၣ်ရံၣ် 3 နၣ်ရံၣ် တၢ်ဝဲလဲၤကွၢ်ဝဲန့ၣ် စီၤကပ့ၢ်ဖိ မ့ၢ်ဝံၤန့ၣ် လဲၤလၢဝဲန့ၣ် စီၤပၤနီမး စီၤပၤနီနာ်က့လဲၤန့ၢ်န့ၢ်ဘၣ် လဲၤလီၤလၢအမဲာ်ညါအိၣ်စဲးလီၤန့ၣ်, ဘျီန့ၣ် ကလဲၤလၢကီၢ်လၤသူကီၢ် လဲၤတုၤလၢကဘီယူၤပျီန့ၣ် visa တန့ၢ်အီၤန့ၣ် ဟဲက့ၤ ဘၣ်ဆိၣ်ဂ့ၤလၢသကိးတဂၤအံၤန့ၣ်, အဝဲ အသမူသကိးအိၣ်တုၤလၢတၢ်ခိၣ်တၢ်နၢ်လၢအကိးထံၣ်ဃီန့ၣ် တၢ်မၤစၢၤန့ၢ်မး အဃိသတးန့ၣ် ဆိကမိၣ် Monday မးန့ၣ် ယကဟးထီၣ်ဘၣ်က့ၤမး မ့မ့ၢ်လၢတၢ်အိၣ်သးအဂၤန့ၣ် ဘၣ်သ့ၣ်ယသးတဘၣ်ဒိဘၣ်မးနီၤ, နာ်က့ခဲအံၤဒ်န့ၣ် အကဲဒၣ်လၢ Jubilee ဧါနီၤ, Jubilee အီၤဒ်န့ၣ် ပှၤမၤလီၤတၢ်ဖိတၢ်လံၤလၢယအိၣ်လၢယလဲၤကၠီၤန့ၢ်ဘၣ်တၢ်အိၣ်ထံၣ်ဧါ, ဘၣ်သ့ၣ်ဆ့ကူဆ့ကၤတနီၤ ပှၤအဲၣ်ဒိးကၤလၢတချုးလၢအဝဲန့ၣ် ဒိးန့ၢ်ဘၣ်တချုး Jubilee စးထီၣ်ထံၣ်အဃိသတးန့ၣ် ပဟဲကၠီၤညါအ့ ဆ့ကၤတဘိန့ၣ် ပဟဲတုၤလၢအမဲရကၤဘီယူၤပျီန့ၣ် ပတဲလၢအါတလၢမၤစၢၤလီၤန့ၣ် ပဆိကမိၣ်သးပက့ၤစ့တပီၤ တဲ နမၤလၢတဘိတဘိသ့ၣ် ယၤယဝံညါဖဲယခံဘိ အဲၣ်ဒိးဝံညါတဘိမၤညါတဲပှၤဒိခံ ဟဲတုၤလၢ Dubai န့ၣ် ပှၤတဲလၢ visa တန့ၢ်အီၤဒီး သးဘၣ်ဒိညါစဲးလၢအီၤဒီး No, it's here, it's not, it's တမ့ၢ် VIP ဘၣ် ဖဲအံၤနာ်က့တၢ်ဝဲန့ၣ် အစ့ဒ်အပှ့ၤဒိၣ်န့ၢ်ဒ်ယိၤကီၢ်ဒံးမးနီၤ, နာ်က့သ့ၣ် အဝဲအစ့န့ၣ် dollar 1 ဘၣ်န့ၣ် အဝဲသ့ၣ်အစ့ 3 ဘၣ်န့ၣ် အဝဲန့ၣ် ဖဲန့ၣ် 2 ဘၣ်လီၤ, 2 ဘၣ် 2 ဘၣ်ဘျဲၣ်လီၤ. တၢ်အီၣ်တၢ်အီသ့ၣ်ဘဲ သကိးဖဲအီၤဒ်န့ၣ် အဝဲဒ်သိးသ့ၣ်ညါ အသကိးစးတၢ်စးဒ်န့ၣ် မ့ၢ်န့ၣ် လဲၤဆှၢပှၤကန့ၣ်သ့ၣ် တၢ်အီၣ်ဘဲမး အဝဲန့ၣ် အတၢ်လီၢ်သ့ၣ်ပျီလီၤမး ဖဲအံၤန့ၣ် တၢ် Dubai အါတက့ၢ် tourist အလီၢ်လီၤ hotel ဒ်အပှ့ၤဒိၣ် ဒိၣ်ဒိၣ်ဒ်ယိၤကီၢ်စဲး hotel ယိယိဖိမးန့ၣ် တနၤန့ၣ်တပီၢ်ဘျဲၣ်န့ၣ်. ဆိကမိၣ်သးတၢ်ခွဲး မ့တမ့ၢ်လၢပှၤယစ့လၢာ်လၢကဘီယူၤလဲလၢယဘၣ်အိၣ်ခိးဒီးဘၣ်ပှ့ၤကဘီယူၤလဲသီဘျီ ယဆိကမိၣ် ပလဲၤမံလၢ hotel တနၤယဲၢ်ကီၢ် တပျီၤတနၤခံနၤအီၤ က့ၤကွၢ်စးစ့မ့ၢ်အိၣ်ဒံး ကွၢ်စး ခဲအံၤဒ်န့ၣ် မံဘၣ်စၢၤ hotel ယိယိကဲလီၤ ဟံးဟံးအ phone ဝဲလံ အကဲယကဖးထီၣ်ကဲယဂီၢ်မးနီၤ တၢ်ယကစၢ် phone တဖျၢၣ် ယ live Facebook မ့ၢ် လၢန့ၣ် computer ဒ်မးလၢအဝဲန့ၣ် YouTube မ့ၢ်နီၤ ဘျီဒ်န့ၣ် ကဖးထီၣ်ဝဲဒၣ် အန့ၣ်ထိဝဲကွဲးလံာ်ခါန့ၣ် ယဘၣ် screenshot န့ၣ် ယမၤလၢအ phone မး အဃိသတးန့ၣ်လၢန့ၣ် နဖးကျဲတၢ်ကၢၣ်သးလၢန့ၣ်လၢ ကျဲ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  မဟါကန့ၣ် တၢ်ဘှံးသ့ၣ်ဂၤသးန့ၣ် ဝဲမၤတပ့ၢ်လၢ အမံအီၤန့ၣ် အဟဲလၢကျဲန့ၣ် အတဲနၤ အကွၢ်တဲပြဲၢ်ကါ အကွၢ်တဲပြဲၢ်ကါလၢအဝဲန့ၣ် ကဘီယူၤပူၤမး ဘျီမံဖုးသံဖီၣ်သံမံမီၢ်လၢ ယဘၣ်ဖီၣ်ဃာ်ဒ်လၢမိၢ်မိၢ်ဝဲလီၤ ဖီၣ်ဃာ်လၢလူ She fake cry and act like proof that she might be involved with the crime. If you fall in love one day, you will cry crazy. မိသားစုတွေက ယိုသားတော့ ခြိမ်းခြောက်ခံရတာ ကြောက်လို့ အမှုပိတ်လိုက်တာ ဖြစ်မယ်. ပတဲဝဲကန့ၣ်လီၤမးနီၤ. How much it costs in dollar for this one? This one? တဖျၢၣ်အံၤညါအံၤအီၤဒ်န့ၣ် ယငါကရီကဒါလီၤမးနီၤ ကဲသးဒၣ် ဘၣ်ဟးထီၣ်ကဘီယူၤသးထီၣ်ဘၣ်လၢ တပီၢ်ဒီး 20, တပီၢ် 20 အကဆှဲကဆှီလီၤမးနီၤ အဖးလဲၢ်ညါက့ၤ လီၤမံခံဖျၢၣ်န့ၣ် It's good, it's good enough. Poor baby, poor fat baby အီၤဘၣ်ဒီး ဘဲရၣ် အဟးဝဲပျီၤက့ၤနီၤ အထံၣ်ဘၣ်တၢ်လီၤဆီန့ၣ် ပဒိတၢ်ဂီၤဒီဒူၣ်ပျီၤညါ လၢခံန့ၣ်ဟါ ယတဲနၤယ ယဟါန့ၣ် ပှၤလၢ Europe သ့ၣ်ဟဲဒီဒူၣ်မး လၢဒ်သိး France သ့ၣ် ဒီးပှၤလၢအဝဲန့ၣ် Germany သ့ၣ်န့ၣ်ယါ အထံၣ်ဝဲဒၣ်ယ tripod တဘိယါ ကဲဝဲမးလံ ယ tripod တဘိယါလံ ပှၤ ယဒိတၢ်ဂီၤန့ၣ် ဆၢထဲကွၢ်န့ၣ် နံၤကမှံကမှံယါန့ၣ် ယတဲအီၤ နစဲးမ့ၢ် it's impressive, right? ဝဲန့ၣ်တဲ ယတဲဟဲ ပှၤ Europe ပာ်ဒိၣ်သးရၣ်ဒီး ထံၣ်လၢယမၤ tripod ဆံဆံဖိတဘိစဲးန့ၣ် ခံဂၤလီၤ ခံဂၤလီၤ ယသကိးဒ်န့ၣ် အအိၣ်ဘူးလီၤမး နာ်က့ ဒ်သိးဂီၤခီမ့ၢ်ဆါခီသ့ၣ် ဟးဆှဲက့ၤဆှဲဂီၤ အဝဲန့ၣ် အဝဲမၤတၢ်လၢ embassy လီၤ အဝဲန့ၣ်မၤတၢ် ပှၤဝဲအံၤန့ၣ် ယဖးလီၤကမၢကမၣ်ညါ ဘၣ်မနုၤဃိလဲၣ်နီၤ အဝဲန့ၣ် အရ့ပှၤကညီသ့ၣ်သ့မးနီၤ ဒ်သိးတၢ်ခံသၢန့ၣ် တဲ တၢ်လိၣ်တၢ်လဲၤန့ၣ် ကိးပှၤလၢဒ်သိးခိၣ်ဒိၣ်နၢ်လဲၣ်သ့ၣ်န့ၣ် လၢအ phone ပူၤအိၣ်ခဲလၢာ်မးနီၤ ဒ်သိးဝဲသ့ၣ်န့ၣ်နီၤ ပရ့ပှၤတဘျီခီန့ၣ် မ့ၢ်ပတဲအတမုာ် အတဲအတကဲဘၣ် တၢ်ကၢၣ် တၢ်ဖံးတၢ်မၤအါနီၤ ပသမူသကိးဘၣ်တအိၣ်ဘၣ်နီၤ မ့ၢ်အဝဲအ phone ဒ် နတၢ်လီၢ်ပှ့ၤကဘီယူၤလၢလၢပှ့ၤဘၣ်ဆီၣ်လီၤန့ၢ်နတဲနီၤ န visa တန့ၢ်လၢၤဘၣ်သ့ၣ်ကိးန့ၢ်န စဲးမးနီၤ As long as no CCTV hidden, I don't trust Kola Hotel. No, အဝဲန့ၣ် country ဝဲအံၤန့ၣ် အဝဲန့ၣ် very safe နီၤ ထံကီၢ်ဝဲ safe ဒိၣ်မး ဖဲဆၢကတီၢ်နဟါလၢကျဲကပၤဒ်အံၤစ့ၢ်နီၤ အဝဲန့ၣ် Dubai ထံကီၢ်န့ၣ် safety ဝံၤဒိၣ်ဒ်အမဲရကၤဒ် Dubai ထံကီၢ်န့ၣ် zero crime, zero crime နီၤ အဝဲန့ၣ် yeah, no CCTV မိသားစု သတ်တယ်ဆိုရင် မရည်ရွယ်ဘဲ လက်လွတ်နိုင်ပြီး ရဲအခန်းမကျနိုင် YouTube ခန်းထဲမှာ ကြိုးအဝတ်တစ်ခုခုနဲ့ လည်ပင်းညှိပြီး သေစေမယ် ရဲသတ်တာ ဖြစ်နိုင်မလား အဆိကမိၣ်ဒ်ဟဲထီၣ်အမျိုးမျိုးလီၤမးနီၤ နာ်က့တၢ်ကတိၤဒိတထံၣ်မးနီၤ လၢပတၢ်ဆိကမိၣ်အဃိန့ၣ် ပသုတလီၤလၢလရာ်တဂ့ၤမးနီၤ တၢ်အိၣ်သးဝဲအံၤန့ၣ် မ့ၢ်နီၤ ပသးတမံဘၣ်မးနီၤ ပသးတမံဘၣ်စံးတၢ်န့ၣ်နီၤ တၢ်လၢအကြၢးမၤသးန့ၣ် တမၤဘၣ်နီၤ စံးတၢ်န့ၣ် ပလံးတဝဲန့ၣ် ကဘၣ် investigate ဝဲဒၣ်နီၤ ကဘၣ်ပာ်ဖျါထီၣ်ဝဲဒၣ်နီၤ ပှၤတဂၤအံၤသံလၢတၢ်ဂ့ၢ်မနုၤလဲၣ် ဆိကမိၣ်လၢတၢ်ဂ့ၢ်မနုၤလဲၣ် suspect အိၣ်အကန့ၣ်သ့ၣ်မးနီၤ ဘၣ် ဒိတဘိပှၤညါ နတဲလီၤအသံအီၤန့ၣ် ပံးဝဲမူအီၤန့ၣ်န့ၣ် that's တလီၤသးမံဘၣ်မးနီၤ ယကတဲ ယကသူဘၣ်စၢၤတၢ်ကတိၤလၢတလီၤသးမံဘၣ်လီၤ ဘၣ်မနုၤဃိလဲၣ်နီၤ ပမ့ၢ်သူတၢ်ကတိၤအါန့ၢ်အန့ၣ်အီၤဒ်န့ၣ် လီၤဂာ်လၢ တၢ်အုၣ်ကီၤတအိၣ်ဘၣ်ဒီး ပပာ်ဝဲဒၣ်တၢ်ကမၤလၢပှၤတဂၤအလိၤနီၤ မ့ၢ်အိၣ်ဒၣ်ကယၢၢ်မးနီၤ မ့ၢ်အိၣ်ဒၣ်ကယၢၢ်နီၤ ဘၣ်ဆၣ်ဒီး ယမ့ၢ်သူတၢ်ကတိၤလၢတလီၤသးမံဘၣ်ဒီး နသ့ၣ်ညါလီၤမး like we don't get the answer, we don't get the justice န့ၣ်လီၤ. အဃိလၢတၢ် ဖဲလၢနကွၢ်န့ၣ် တယာ်ဘၣ်လီၤမးနီၤ ပှၤမ့ၢ်သးဝဲန့ၣ် ယဆိကမိၣ်လူၤကျီခိၣ်ဆူၣ်နၢ်တူၢ်ဘၣ် ဘၣ်လဲၣ်လူၤကျီခိၣ်ဆူၣ် မ့ၢ်တၢ်တူၢ်ဘၣ်ဝဲဒၣ်လဲၣ် ဟံၣ်ဖိဃီဖိကသ့ၣ်ညါ သမုၣ်သကိးသ့ၣ်မး သမုၣ်သကိးလၢအဘူးဒီးကအိၣ်ယဲ ယသကိးသ့ၣ်အအိၣ် Dubai ဖဲအံၤ နာ်က့အတမ့ၢ် local ဘၣ်မး အတမ့ၢ်ဝဲဒၣ်ဒ်သိးပှၤ Arab ဘၣ်မး နာ်က့အကဲ ကီၢ်လၤသူ Muslim ဒ်န့ၣ် နာ်က့အဟဲအိၣ်လၢဖဲအံၤန့ၣ် ထံကီၢ်လၢအနံၣ်လၢအဆံသ့ၣ်မးနီၤ လဲၤထီၣ်က့ၤလီၤ အသ့ၣ်ညါဒၣ်န့ၣ်မး လၢယဟဲခိၣ်သိန့ၣ် ယသကိးတအိၣ်ဘၣ်နီၤ နာ်က့ ယ best friend အိၣ်တဂၤမး နာ်က့ခဲအံၤတအိၣ်လၢၤဘၣ် အဝဲန့ၣ် သ့ၣ်ညါအီၤလၢနီၤ ယလဲၤလၢ Facebook လဲၣ် ဒီးယဟးသံကွၢ်ကြီန့ၣ် ယထံၣ်ဘ့ၣ်ကဘၣ်သူအိၣ်ဝဲဝဲ ယသံကွၢ်မးနီၤ ယသံကွၢ်မတၤဒ်လဲၣ်တမၤသးဘၣ် စးလၢဖဲန့ၣ် ယမ့ၢ်ဟဲတဘျီလၢ်လၢ်န့ၣ် အဝဲန့ၣ် ဟးဖိကၠိ ဟးဆှၢက့ၤဆှၢယၤ ဒီးယမ့ၢ်ဟးဒီးယသကိး ယ best friend အိၣ်ဖဲအံၤတဂၤဒံးမးနီၤ ခဲအံၤအက့ၤဟးလၢလီၤသကိး ယမ့ၢ်မးလဲၤဆှၢက့ၤဆှၢ best friend အကါတအိၣ်ဘၣ်န့ၣ် အဝဲဟးနုာ်ခဲလၢာ်လီၤ. You know, first thing said he married in the paper, so she said married, so they were questioning. Really? မ့ၢ်အီၤ How could she say that? I 5K, I know. And everybody talking about 5K. I heard that too နီၤ ယတတဲသိးဒံးဘၣ် မ့ၢ်လီၤတံၢ်မး မ့ၢ်လီၤတံၢ်မး ခဲကတဲဝဲန့ၣ် သးကိၢ်ကွံာ်အီၤမ့ၢ်တန့ၢ်ဘၣ်န့ၣ် သးအုၣ်ထံအဃိန့ၣ် မ့ၢ်လီၤတံၢ်မး okay. မ့ၢ်တဲ 5K 5K ဒ်ပှၤကညီဖိဟဲထီၣ်ကနၣ်ဒီဒူၣ်လီၤနီၤ တဲန့ၢ်အီၤကိးနံၤဒဲးန့ၣ် မ့ၢ်လီၤတံၢ်မးတဲမး မ့ၢ်တလီၤတံၢ်တဲတဘူၣ်ဘၣ်န့ၣ် မ့ၢ်တလီၤတံၢ်ဘၣ် မ့ၢ်တန့ၢ်ဘၣ်န့ၣ် သးကဘၣ်ဒုးဝဲ လၢ 2 နၣ်ရံၣ်ကဘၣ်လီၤဖဲအံၤန့ၣ် 2 နၣ်ရံၣ်ကဘၣ်လီၤနီၤ ယကပျးန့ၢ်သုလၢဖဲအံၤစဲး ကပျးမး ယဒ်ယကွၢ်ဆါလံ အိၣ်ဒၣ်န့ၣ် ဒီးဖးထီၣ်က့ၤ လၢယဖးလၢ် ဖးလၢ်န့ၣ်စ့ၢ် ဖးလၢ်န့ၣ် မဟါကတနံၤမးန့ၣ် hotel န့ၣ် ပှၤငါဝဲဒၣ်လၢ အကဲဝဲဒၣ်လၢအဝဲန့ၣ် ပှၤမၤဝဲဒၣ်ဒ်သိး conference အတမံၤမံၤမး hotel လၢယဟဲအိၣ်ဖျဲၣ်န့ၣ် အိၣ်ပှဲၤအကထၢပှဲၤဆံလဲၣ်သ့ၣ်ညါဘၣ်နီၤ ယသကိးဟဲထီၣ်ဝဲဒ်န့ၣ် အဟဲဆှၢပှၤဂၤလီၤမး တမ့ၢ်လၢအပိာ်ကၠိယၤဘၣ်န့ၣ် ကဲအသကိး အကဲ businessman အဟဲဆါတၢ်ဖိတၢ်လံၤဖဲအံၤမး ဒ်သိးပှၤထုးအသိးတၢ်ဖိတၢ်လံၤသ့ၣ်န့ၣ် အပှ့ၤလၢအဝဲန့ၣ် အကလီၢ်လၢအကလီၢ် ဒီးဒ်န့ၣ် အဝဲဟဲထီၣ်ဘၣ်ဆၢဘၣ်တီဒ်န့ၣ် အထံၣ်ယ post လီၤ ယဟဲဖဲလံအီၤန့ၣ် လဲၤပိာ်ကၠိအီၤဒ် ယအနာ်အီၤက့ၤန့ၣ် န့ၣ်အ hotel ဖဲန့ၣ်မး အ့ဘျီဒ်န့ၣ် တ room မးတလီၤဃိဘၣ် ဒီးန့ၣ် ယဟ့ၣ်လီၤက့ၤယဲၢ်ပီၢ်မး ယဲၢ်ပီၢ်လၢအဝဲန့ၣ် အဝဲန့ၣ် ယက့ၤခါအံၤ ကမ့ၢ်ဝဲဒၣ်လၢ ကပီၢ် 30 ထဲန့ၣ်ယဲနီၤ ဒီးလဲၤငါဝဲဒၣ် hotel လၢအဃိဒီးတဖျၢၣ်န့ၣ်လၢဂီၤခီမး ပိာ်ကၠိဝဲဒၣ်က့ၤ ထူကတဲမိၢ်တဲအဒီးယတၢ်ကိးဝဲဒၣ် အီၤလၢနံၤမၤန့ၢ်က့ၤ phone လံ အဖးဒိၣ်န့ၢ်န့ၣ်ယၤဒ် ယထံၣ်ဒိၣ်တၢ်ဂီၤန့ၣ်ယၤ ယဒိးညါခီၣ်ဖံးတီၢ်လွံၢ်ဒုစုညါန့ၣ် အထီဒ်ယၤဒ် They going to release the 5K. I know when they're going to release the 5K, we can go on vacation to Thailand. Right? ယတဲတမုာ်ဘၣ် ဘၣ်ဃးထံရူၢ်ကီၢ်သဲးန့ၣ် နတဲန့ၣ် တၢ်လၢထံရူၢ်ကီၢ်သဲးန့ၣ် တၢ်ထံၣ်သ့ၣ်လီၤဆီသ့ၣ်အိၣ်လီၤမးနီၤ. ဒီးအဂၤတမံၤန့ၣ် တၢ်တနီၤနီၤန့ၣ် အသီၣ်လီၤပျံၤလီၤဖုးနာ်က့သ့ၣ် အကဲနီၢ်ကီၢ်လီၤမးနီၤ. နာ်က့သ့ၣ် ပှၤအိၣ်လၢပှၤတဝၢကျါနီၤန့ၣ် ယမ့ၢ်တဲန့ၣ် ဟးတီၢ်ယၤအိၣ်မး အဃိသတးန့ၣ် ယတအဲၣ်ဒိးတဲတၢ်အါကဆိဘၣ်န့ၣ် ယမုၢ်မံထီၣ်ဒၣ်လံ. Anyway ခဲမုၢ်ဆ့ၣ်န့ၣ် ခဲမုၢ်ဆ့ၣ်န့ၣ် ယဟးတန့ၢ်ဒံးဘၣ်အဃိန့ၣ် ဘၣ်သ့ၣ်န့ၣ် ယကလဲၤဝဲဒၣ်လၢ Saudi Arabia, Saudi Arabia မးလဲၤနီၣ်ကါ 3 နၣ်ရံၣ်လီၤ. ယမ့ၢ်တလဲၤ Saudi Arabia န့ၣ် ယကလဲၤနီၣ်ဝဲဒၣ် cruise, ယကလဲၤနီၣ်ဝဲလဲၣ်, ယကလဲၤဒိးပျီၣ်ဝဲဒၣ် cruise မး ကဘီမး အဃိသတးန့ၣ် သုကွၢ်အိၣ်ခိးကွၢ်မး ယတီထီၣ်ဝဲဒၣ် reel န့ၣ် ကွၢ်ပျီၣ်ဒိမး မ့ၢ်ဧါနီၤ, လၢတလီၤအဲၣ်ဘၣ်နာ်က့ ကွၢ်ပျီၣ်ဒိနဟူဧါ, လၢခံလၢခံဒီး သုမ့ၢ်ဟဲဟးဒီး သုကွၢ်ဒီး အီ တၢ်တခါအံၤန့ၣ် ယထံၣ်ဘူးလၢညါက့ မ့ၢ်ဧါနီၤ, သုသ့ၣ်ညါဆိမးနီၤ. သုမ့ၢ်အဲၣ်ဒိးဟဲဟး Dubai န့ၣ် တဲပျးယၤ ယတဲနၤ, Dubai န့ၣ် it's so manageable နီၤ, ပှၤဆိကမိၣ်လၢ နဘၣ်ကဲဒိၣ်ကဲပှၢ်မးလဲၤလၢ Dubai န့ၣ်, ယတဲနၤ, ဆိကမိၣ်န့ၣ် မ့ၢ်ဟဲယဲၢ်မီသ့ၣ်န့ၣ် ဘၣ်လံနီၤ, ယဲၢ်မီန့ၣ် စ့ၢ်ကီးန့ၣ် ပတဲတၢ်လဲၣ် နမ့ၢ်အဲၣ်ဒိးလဲၤဒိးကဘီယူၤဧါ, နမ့ၢ်အဲၣ်ဒိးလဲၤဟးလၢ desert safari ဧါနီၤ, အဝဲန့ၣ်မး နမ့ၢ်အဲၣ်ဒိးအိၣ် hotel လၢတနၤသၢပီၢ်ဧါ ကန့ၣ်သ့ၣ်မး ယအဲၣ်ဒိးစံးန့ၣ်လၢအစ့မ့ၢ်မ့ၢ်မးနီၤ, နမ့ၢ်အဲၣ်ဒိးမၤလၢလၢအစ့န့ၣ်လီၤ. ဘၣ်ဟဲမး ဘၣ်ဟဲမး ပအိၣ်လၢဒဲကဝီၤ ပှၤဆိကမိၣ်ထံဘၣ်န့ၣ် ဟဲဘၣ်လၢ Dubai လၢခံန့ၣ် ပမ့ၢ်ဟးလၢကလီၤဝါကျါဒီး Yes, I've been to Dubai too. ပှၤဆိကမိၣ်ဒိၣ်ဘၣ်လၢ အပျီလီၤမး ကလီၤဝါဟဲဒီဒူၣ် တၢ်လီၤဝဲခါန့ၣ် 2 tourist ဒီဒူၣ် တၢ်လီၢ်တၢ်ကျဲလၢနကလဲၤဟးလိာ်ကွဲသ့ၣ် နကလဲၤ visit သ့ၣ်န့ၣ် ဒီဒူၣ် Global Village တခါန့ၣ် အက့တလဲၤတူၢ်ဒံးဘၣ်. ဘျီ futuristic museum, aquarium န့ၣ် ဆၣ်ဖိကီၢ်ဖိအါဒိၣ်န့ၢ်ဒံးလၢပလဲၤထံၣ်လၢအမဲရကၤသ့ၣ်ဘျီန့ၣ် အ museum သ့ၣ်န့ၣ် ဒ်သိးစီၤပၤ Ramsay လၢပျၢၤသ့ၣ်န့ၣ် ခဲလၢာ် weather န့ၣ် နဟဲကဲဆၢကတီၢ်န့ၣ် ဘၣ်ဂီၢ်လီၤနီၤ, ဘၣ်ဂီၢ်လီၤ နမ့ၢ်ဟဲလၢဆူမဲာ်ညါတလါခံလါဒ် နထံထီၣ်နိစူၤလီၤ. နမ့ၢ်ဟဲဝဲဒၣ်လၢ January, February ထဲအံၤမ့ၢ်နီၤ, နဟါန့ၣ် ကနံၣ်အူဘၣ်နၤခုတထံၣ်ထံၣ်လံနီၤ. ဒ်သိးမုၢ်ဆါခီဒ်တၢ်ကိၢ် တၢ်ကိၢ်နာ်က့ တၢ်ကိၢ်လၢနတူၢ်န့ၢ်ဒံးမ့ၢ်နီၤ, ပှၤဟဲလၢညါတဘျီလၢလါ July ကစၢ် ကိၢ်ထဲမးန့ၣ် ထံန့ၣ်ထံကိၢ်ဒံးနီၤ, ပျၢ်မဲာ်သးန့ၣ်မဲာ်သးလီၤကဘျံးနီၤ. Did you try Dubai chocolate yet? I tried before နီၤ, တချုးက့ၤဘၣ်န့ၣ် သကိးတဲလၢကလဲၤဃုကွံာ်န့ၣ်ဧါနီၤ, လဲၤဃုကွံာ်ကဟဲက့ၤကၠီၤ Dubai chocolate အမံၤဒိၣ်မ့ၢ်ဧါနီၤ, ကဲ ယကဟဲက့ၤပှ့ၤ Dubai chocolate နီၤ, ပှၤလၢထီဘိအကွၢ်ဝဲဒၣ်ယ story channel န့ၣ် ယကဘှံးဝဲဒၣ်အမဲာ်နီၤ, အမ့ၢ်န့ၢ်ဘၣ်န့ၣ် ယကဆှၢန့ၢ်အ Dubai chocolate. I've been hold green card for 2008. Do I have anything to wrong to worry? No, no, you don't have anything to worry နီၤ. နကွၢ်စးဒ်သိးအမဲရကၤသ့ၣ်နီၤ, တၢ်ကစီၣ်သ့ၣ်န့ၣ် ဒ်သိးပှၤနီၤ အတဲပျံၤတဲဖုးနာ်က့, တၢ်နမ့ၢ်အိၣ်ဒီး green card သ့ၣ်နီၤ, နမ့ၢ် legal န့ၣ် တလိၣ်ဘၣ်ပျံၤနီတမံၤဘၣ်မ့ၢ်နီၤ. ပမ့ၢ်တဲတၢ်န့ၣ်ဒီး တမ့ၢ်လၢပတသးကညီၤပှၤဂၤဘၣ်မ့ၢ်နီၤ, ပှၤဂၤနာ်က့လၢ လံာ်လဲၢ်တအိၣ်န့ၣ် ပသးကညီၤနာ်က့ တၢ်ဘျၢန့ၣ် တၢ်ဘျၢလီၤတၢ်န့ၣ်မ့ၢ်နီၤ. 5K က June 2026 မှာ release ဖြစ်မှာပါ မ့ၢ်ဧါ. လါ June, okay, okay. လၢ အဝဲတဲပၠးဝဲဒၣ်လၢ က့ယဲၢ်မၢန့ၣ် ခဲမုၢ်နံၤနီၤ, လၢ 2026 လါ June မးန့ၣ် ပှၤကပျၢ်လီၤဝဲဒၣ်. မ့ၢ်ကန့ၣ်န့ၣ် 2026 December န့ၣ် ပှၤလၢအဲၣ်ဒိးဟဲလၢအဝဲန့ၣ် Dubai သ့ၣ်တဖၣ်တဲပၠးယကဟဲစၢၤသု. She doesn't have proof nor evidence. Yeah, the way she explained this make it more complicated, you know, like, how about his interest နီၤ. ဒ်သိးအရှဲပၠးဒၣ်န့ၣ်မ့ၢ်နီၤ, လၢအဘၣ်ဒိဘၣ်ထံးခါလၢကျဲစးလဲၣ် အရှဲပၠးမ့ၢ်နီၤ. မ့ၢ်ကန့ၣ်အီၤဒ်န့ၣ် အဆၢထံၣ်လိာ်သးလၢ ထံပာ်လိလၢကျဲစးလဲၣ်န့ၣ်, ထံပာ်လိအံၤ ပှၤဆၢထံၣ်လိာ်သးသ့ဧါ တသ့ၣ်ညါဘၣ်နီၤ. မ့ၢ်တဲလၢပှၤတီၢ်သံနၤလၢထံပာ်လိဂၤဒီး ကကဲထီၣ်ကြီ If he committed suicide by hanging, would the autopsy report indicated death by asphyxia rather than sharp object as stabbed? I know, right? အဃိသတးန့ၣ်မ့ၢ် doesn't make sense နီၤ. Yeah, 2026 is not too long, it's already February. Doesn't make sense at all. Yeah, the way she explained, အဝဲန့ၣ် အရှဲပၠးဝဲဒၣ်န့ၣ် အါတက့ၢ်လၢအရှဲပၠးဝဲတၢ်တူၢ်ဘၣ်လီၤမ့ၢ်နီၤ. နာ်က့သ့ၣ် logic တပာ်ဘၣ်မ့ၢ်နီၤ. ဒ်သိး how you hang yourself with အဝဲန့ၣ် water pipe မ့ၢ်နီၤ, အဝဲန့ၣ် ထံပာ်လိန့ၣ် နကၢထီၣ်ကဲဒၣ်ကလဲၣ်. မ့ၢ်ကန့ၣ်အီၤဒ်န့ၣ် နစုဒ့ဘၣ်ကွဲးကလဲၣ်. မ့ၢ်ကန့ၣ်အီၤဒ်န့ၣ် နချၢဃံလၤထီၣ်ဒီးဘ့ၣ်လၢကျဲကလဲၣ်. ဒီးအမ့ၢ်လူၤဘၣ်စၢၤခိၣ်ဆူလံဒီး အလူၤညီအမဲာ်တူၢ်ဖးန့ၣ်ခဲလၢာ်လီၤ. I don't know, right? So many. မ့ၢ်ဧါနီၤ, ယခိၣ်ဆူၣ်ဂ့ၤမး, this is original နီၤ. ယကစၢ်ခိၣ်ဆူၣ်လီၤဘၣ် ကွၢ်ကဲ, ပှၤလၢ YouTube channel န့ၣ် နကွၢ်တဖျါဂ့ၤကဆူၣ်လီၤ, ပှၤလၢ Facebook channel န့ၣ် တဖျါဆဲး, ယ camera လၢဖျါဂ့ၤမး. ကွၢ်, ကွၢ်, မ့ၢ်ဘိဘှါလီၤ, မ့ၢ်ဘိဘှါလီၤ, ယစ့လၢကဲမ့ၢ်ဆံးအီၤဒ်န့ၣ် ယသကိးဒ်န့ၣ် အသကိးကီၤလီၤသူသ့ၣ် အီၣ်ထီၣ်စဲးဖဲဒီဒူၣ်မး သ့ၣ်မၤဒၣ်ဘဲလီၤနီၤ, တမ့ၢ်ထဲတၢ်အီၣ်လၢအနၢမုၢ်စလးဘၣ်မးနီၤ, ဒ်သိးကးဝဲဆိညါသ့ၣ်န့ၣ် ကီၢ်ဘဲညါလီၤ, ယအိၣ်လၢတၢ်မဲာ်ညါလီၤ, အဝဲနာ်က့ အတၢ်မုာ်ဘၣ် ကတဲတၢ်သကိးဒီးအဖိခွါနီၤ, အိၣ်လၢအမဲရကၤဟဲဟးန့ၣ် ပှၤကစၢ်နာ်က့သ့ၣ်လီၤဂာ်လၢ ယသကိးလၢအမဲရကၤညါယၤန့ၣ် အတူၢ်ဘၣ်မုာ်, ပှၤဂၤနာ်က့သ့ၣ် ပှၤလၢအမဲရကၤဟဲအီၣ်ဒၣ်လၢစဲးလၢသးခုညါန့ၣ် စးမ့ၢ်မး I know they should detain, they should question her, like, you know, အဝဲန့ၣ်ကဘၣ် question ဒ်သိးထူၣ်ထူၣ်ယါန့ၣ်ကဲမး. Want to see you go ride the camel. Yeah, I'll go ride the camel. ယကလဲၤဒီး camel လၢအဝဲန့ၣ် ယလဲၤကီၤလီၤသူကီၢ်မ့ၢ်အက့ၤမး, အဃိယ best friend န့ၣ် ပကလဲၤသကိးမး, ယ best friend န့ၣ် အဝဲလီၤမိၢ်နီၤ, တမ့ၢ်လၢကဲဆီမးဘၣ်နီၤ, အမါအိၣ်တဘျီန့ၣ် ကဲလီၤတၢ်ဒီးအမါ ကဲ COVID ဆၢကတီၢ်မးဘျီန့ၣ် လိာ်စ့တၢ်ဂ့ၢ်ကီတၢ်န့ၣ် အဟံၣ်လိာ်သးနာ်က့ တမ့ၢ်ပာ်တီလိာ်သးယံာ်ဘၣ်, နာ်က့အဝဲန့ၣ်ဒ်သိးအယံာ်ဖှံတၢ်ဆူၣ်နီၤ, မ့ၢ်ထံၣ်ယၤန့ၣ် အတၢ်တူၢ်ဘၣ်ကလဲၣ်ကလဲၣ်န့ၣ်တဲ မ့ၢ်ထံၣ်သးခံဂၤန့ၣ်လီၤဘၣ်ဖိသၣ်လီၤ, အဃိသတးန့ၣ် ယသကိးဒ်န့ၣ် အဒ့ဖိ, အဒ့ဖိန့ၣ်တၢ်အဝဲဟံၣ်ဖိဃီဖိ ယလဲၤဟးသကိးဘၣ်ဒံးဧါ, အဟံၣ်ဖိဃီဖိန့ၣ် အဲၣ်ဘၣ်ယၤဒ်သိးအကစၢ်ဒီပုၢ်ဝဲၢ်လီၤဒံးဧါ, ဘျီန့ၣ် ယတဲဟဲက့ၤမ့ၢ်နီၤ, ယစူးကးစ့လၢ ပကလဲၤဟးသကိးလၢ Desert Safari, ပကလဲၤဒိဝဲဒၣ် ATV ခါန့ၣ်လီၤ, ပကလဲၤဒိဝဲဒၣ် camel နီၤ, ပကလဲၤဟးလိာ်ကွဲစၢၤမ့ၢ်နီၤ. မ့မ့ၢ် helicopter ခါဒီးအပှ့ၤဒိၣ်မ့ၢ်နီၤ, ခံဂၤန့ၣ် အမံးနံး 22 န့ၣ် ကမ့ၢ်လၢနွံပီၢ်ဘျဲၣ်ဃိးပီၢ်နီၤ. အဃိန့ၣ် တၢ်ခါန့ၣ် ယမ့ၢ်လဲၤအီၤန့ၣ် ဘၣ်သ့ၣ်သ့ၣ်လဲၤလၢတၢ်ဘီအုၣ်ခံဂၤလီၤ. Same way, more than 40 pounds. Her shower hose with her witness. နကၢလီၤစဲးသးလၢအဝဲန့ၣ် တၢ်ခါန့ၣ် ယဆိကမိၣ် ကၢလီၤစဲးသးလၢထံဖိကီၢ်ဖိခါဒီးတကျၢၤဘၣ်, တကျၢၤဘၣ်. ထံဖိကီၢ်ဖိကလဲၤမ့ၢ်လဲၣ်နီၤ, အဃိ ခါန့ၣ်ဒ်သိး shower hose တခါန့ၣ်ယါန့ၣ် နလူၤထံဘျီခီန့ၣ် အမ့ၢ်တလီၤလိၤလိၤလၢလီၤဝံၤအီၤန့ၣ်လီၤမ့ၢ်ဧါနီၤ, နကလဲၤကၢလီၤစဲးသးန့ၣ်ဧါ. There's a lot of question. There's a lot of question here. Her explanation make no sense. Make no sense. Hi, Piho. Okay. My mom and dad don't go outside anymore because they hear about us. No, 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 no. သုဟးပျံၤကျီတၢ်တဂ့ၤ. It's okay. တဲဘၣ်အဝဲသ့ၣ် အလဲၤတၢ်ချၢန့ၣ်လီၤနီၤ. မ့ၢ်ပျံၤတၢ်န့ၣ် ဟးထီၣ်ဃုာ်ဒီး green card န့ၣ်တဘၣ်နီတမံၤဘၣ်နီၤ. ပလၢမ့ၢ်ထံၣ်နၤ ပလၢမ့ၢ်သံကွၢ်နၤန့ၣ် တလိၣ်တဲဆၢနီတမံၤဘၣ်ဝံၤလီၤနီၤ. ဘၣ်မနုၤဃိလဲၣ် ယတနၢ်ဟူမ့ၢ် ICE ဟးခိးပှၤလၢအလံၤကနီတဂၤန့ၣ် ဘၣ်ဘျီခီန့ၣ် ပှၤတဲအါန့ၣ် တလၢခၢၣ်ပှၤဒူၣ်န့ၣ် ပတဲကြီတၢ်န့ၣ် ပှၤသးမုၢ်သးပှၢ်သ့ၣ်ပျံၤတၢ်ကၠီန့ၣ် ဆဲးပျးအီၤမုၢ်မုၢ်နီၢ်နီၢ်တဲ it's okay နီၤ, တလိၣ်ပျံၤတၢ်နီတမံၤဘၣ် right? It's okay မ့ၢ် ဟ့ၣ်လီၤ phone နီၣ်ဂံၢ် ဒ်သိး တမံၤတမံၤမံၤ နမ့ၢ်ဘၣ်ယိၣ်တၢ်ဒီး ဟးထီၣ် phone နီၣ်ဂံၢ် မ့တမံၤမံၤဒီးကိးကန့ၣ်ဒ်သ့လီၤမ့ၢ်ဧါနီၤ right? I know ခွ့ဒီးမယိၤမ့ၢ်နီၤ. It make no sense. Okay. Okay. Okay, ဆိကမိၣ်သးဒ်ကအိၣ်ဘှံးအသးစဲးနီၤ. ယမ့ၢ်ကန့ၢ်လၢ 3 နၣ်ရံၣ် 4 နၣ်ရံၣ်နီၤ, ယဆိကမိၣ်ကလဲၤစံၣ်လီၤလၢကလၤက့ၤဆဲးကလဲၤပှ့ၤအီၣ်ဂၤဒီးဒၣ် smoothie အခါန့ၣ်ဘဲ အတဲအတၢ်ဆဲးပဲာ် 1 နၣ်ရံၣ် ကစၢ်ယကလီၤဒိသံလီၤ, ဆဲးပဲာ် ကလီၤဘဲ လၢယမ့ၢ်က့ၤလၢအဝဲန့ၣ် တၢ်မၤစှၤထီၣ်အဂီၢ်န့ၣ် Ramadan လီၤ, Ramadan ဒ်န့ၣ် နအီၣ်ဒၣ်ဒ်န့ၣ်လီၤ, နာ်က့နဘၣ်အီၣ်လၢနကစၢ်အလီၢ်ကျဲမး နဘၣ်ကွဲးပီၣ်ဒ့တၢ်အီၣ်န့ၣ် 5K က 2025 full year taxpayer ပေးတဲ့သူ မရမှာပါ၊ 2026 June မှာ release ဖြစ်မှာပါ ဆရာမ။ ဟုတ်လား, တၢ်စးစံၣ်မ့ၢ်နီၤ, ယၤနက့ဟါစဲန့ၣ် တဖး ဒိကနၣ်တၢ်စီၣ်ချ့ဖးချ့ဘၣ်နီၤ, ဒီးတၢ်စီၣ်တနီၤနီၤန့ၣ် ပတဲန့ၣ် အမ့ၢ်လီၤမ့ၢ်နီၤ, နာ်က့ပတဲလၢဘၣ်တဲကျီ အိၣ်တနီၤ ပတဲလၢယသးဟ့ Muslim ဒီးယသကိးတၢ် Muslim လၢ You have strong feeling about something, that doesn't mean you hate, you know, people. တဘျီဃီ ပှၤကညီတနီၤကိးဝဲဒၣ်ဝဲန့ၣ် တၢ်လၢနတဲအတကွီၢ်ခဲလၢာ်ဝဲန့ၣ်. That's all right. Okay, keep praying နီၤ, keep praying နီၤ, ပကဃ့နီၤ, ပကဃ့ဒီးအဝဲန့ၣ် ပကတဲတုၤလၢအဝဲန့ၣ် တၢ်မ့ၢ်တၢ်တီန့ၣ်ပၢၢ်ထီၣ်မ့ၢ်နီၤ, ဘၣ်ဆၣ်ဒီးပဝဲသ့ၣ်တဖၣ်န့ၣ်န့ၣ် အိၣ်ဒၣ်လီၤလၢပမၤသီၣ်မၤသဲဒၣ်လီၤမ့ၢ်နီၤ, တၢ်အမ့ၢ်အတီကပၢၢ်ထီၣ်ဒ်န့ၣ် ဟံၣ်ဖိဃီဖိလီၤမၤသံလီၤမ့ၢ်, ဘၣ်မနုၤဃိလဲၣ် ဒ်သိးတၢ်ပာ်ဖျါအသိးလီၤမ့ၢ်နီၤ, မ့တမ့ၢ်လၢဟံၣ်ဖိဃီဖိအိးထီၣ် case ဘၣ်န့ၣ် ပှၤအိးထီၣ်န့ၢ်ဘၣ်မ့ၢ်ဧါ, မ့ၢ်ကန့ၣ်အီၤဒ်န့ၣ် ဟံၣ်ဖိဃီဖိမၤထီၣ်မးန့ၣ် အဝဲန့ၣ် ကလဲၤအသးလီၤမ့ၢ်ဧါ, နာ်က့သ့ၣ်ဒုး တၢ်ဂ့ၢ်တခါအံၤဒ် ပှၤတၢ်သံကွၢ်အဝဲန့ၣ် အိၣ်ကိးဂၤဒဲးလီၤမ့ၢ်နီၤ, အိၣ်ကိးဂၤဒဲးလီၤ, ထဲလီၤနကွၢ်တၢ်ဂီၤဒ်ဒီး တယာ်ဘၣ်နီၤ. I look happy and I'm free to go everywhere. That's right နီၤ. ဘၣ်မနုၤဃိလဲၣ် ဒီပုၢ်ဝဲၢ် ပအိၣ်လၢဒဲကဝီၤပူၤ ပအိၣ်လၢကီၢ်ပယီၤခါန့ၣ် ပတၢ်ခွဲးတၢ်ယာ်အိၣ်ဧါ, တအိၣ်ဘၣ်မ့ၢ်ဧါနီၤ. အဃိသတးန့ၣ် တမ့ၢ်ထဲလၢယၤဘၣ်, နသုစ့ၢ်ကီးသ့ၣ်နီၤ, န passport န့ၣ်နီၤ, နမၤတၢ်ဆူၣ်နစုခါက့ နဟးထီၣ်က့ၤလီၤန့ၣ်လီၤနီၤ. တၢ်လၢတဟးထီၣ်က့ၤလီၤန့ၣ် တမ့ၢ်လၢပှၤက့ၤဘိၣ်မးဟးထီၣ်က့ၤလီၤန့ၣ်ဘၣ်. If you want to travel, you can choose to travel နီၤ. အဝဲန့ၣ် စ့တလိၤလီၤမ့ၢ်နီၤ, ကဘီယူၤလၢမ့ၢ်ဧါနီၤ. နာ်က့သ့ၣ်ပတဲတၢ်လဲၣ်, သ့လီၤမ့ၢ်နီၤ, တၢ်လၢတသ့ဒီးပှၤကညီန့ၣ် တအိၣ်ဘၣ်နီၤ. နဟးထီၣ်က့ၤလီၤကၢ်အံၤမ့ၢ်က့, Andrew နာ်က့တၢ်ဘၣ်မ့ၢ်, Andrew, are you happy traveling? Say louder. တၢ်ဘၣ်မုာ်လံ, တၢ်ဘၣ်မုာ်လံ, အပျီၤဒၣ် တၢ်ဟးအီၣ်ဘၣ်တၢ်ဒဲး, နတဲ နမ့ၢ်က့ၤတုၤလၢ Minnesota န့ၣ် နက့ၤအီၣ်ဂ့ၤ, တၢ်အီၣ်လၢဟံၣ်ဒုး နမဲာ်ထံကလီၤလီၤ, တၢ်အီၣ်ဆၢန့ၣ် အပှ့ၤတဒိၣ်ဘၣ်, နလဲၤ ပလဲၤပှ့ၤအီၣ်ဒၣ်န့ၣ် အီၣ်သၢဂၤန့ၣ်ယါ, မုၢ်ကယၤ လီၤတဲာ်လီၤလၢ 40 လီၤ. 40 န့ၣ် ကမ့ၢ်ဝဲဒၣ်ထံဂၤလဲၣ်, ကမ့ၢ်ဝဲဒၣ် 12 ဘး 13 ဘးလီၤ. န့ၣ် ပအီၣ်ညါဆီညါကၢ်တခါန့ၣ် ဒ်သိးဝဲကၢ်ဝဲဒၣ် ဒ်သိး Arabia ဆီညါကၢ်န့ၣ် ပမ့ၢ်ဒ်သိးဝဲမၤဆီညါကၢ်ယဲန့ၣ် ဘၣ်ဒ်န့ၣ် မၤဝဲဒၣ်မတၤဒ်လဲၣ် နအီၣ်န့ၣ် ယဒိၣ်ဃီက့ၤ ကွၢ်န့ၣ် ကွၢ်န့ၣ် ကွၢ်ပာ်နမ့ၢ်ဟးဂ့ၤဂ့ၤပာ်ဒီး ယလဲၤကွၢ်ယသ့ၣ်တၢ်န့ၣ် ယဟးစၢၤယဖိခွါမး ဘၣ်မနုၤဃိလၢ တၢ်အကြၢးထံၣ်ဘၣ်တၢ်ခဲလၢာ်ခဲဆ့မးနီၤ. တၢ်လၢနကဲပှၤကညီတဂၤန့ၣ် နမ့ၢ်ဝါလီၤမ့ၢ်ဧါနီၤ, နမ့ၢ်ထံၣ်ဘၣ်အါဒီး နသ့ၣ်ညါအါလီၤမး. ဖိခွါစံန့ၣ် အိၣ်လၢဟံၣ်ဒီးအဖံန့ၣ် ကွၢ်အဖံတဲ မၤမၤဟဲအီထံမံလီၤကွၢ်တၢ်ဂီၤမူ, ကွၢ်ကဲသရၣ်ရၣ်တဂၤန့ၣ် ကဲသရၣ်ရၣ်. After tax return, you all can travel. ယတမၤ tax return ဒံးဘၣ်. I know. အဝဲန့ၣ် tax return မ့ၢ်ဝဲလၢပှၤကါတဂၤနၢ်ဟူဧါ, save your money, save your money for traveling. Okay. ခဲမိၣ်န့ၣ်အဂီၢ် ကဟဲဒ်ယဲၢ်မီဒံးနီၤ, ကဟဲယဲၢ်မီဒံးအဃိသတးန့ၣ် save your money. Dubai န့ၣ်ဘူးလီၤဒီး Dubai န့ၣ် နဟဲလီၤနအမဲရကၤ နဟဲဃီၤန့ၣ် အနၣ်ရံၣ် 10 ဘျဲၣ်လီၤမး. အဃိသတးန့ၣ် ယဆိကမိၣ်သးတနံၤညါအံၤန့ၣ် ယ visa တန့ၢ်ကီးလီၤသုကီးဘၣ်, ယကွၢ်လီၤထံကဲ ယကလဲၤလၢအံၣ်စရ့လးလီၤ. ဆိကမိၣ်မး ဟဲ passport အိၣ်စ့အိၣ်န့ၣ် ကွၢ်လၢကလဲၤလီၤ. တၢ်ပှံၢ်ထီၣ်ကီးလီၤသု. နာ်က့သကိးတဲ စ့ၡီစ့ၡီ ကိးန့ၢ်နၤလၢ embassy ဝဲဒၣ် အတိကိးဂီၤသကိးကလီၤသုလၢ အကျၢၤသံစ့ၢ်န့ၣ် မၤစၢၤအီၤဘၣ်ယဲ, သူၣ်ဂ့ၤသးဝါမးကလီၤသုဒ်န့ၣ်, အသးဂ့ၤဒိၣ်န့ၣ်ဂ့ၤလီၤ. သကိးကလီၤသုဒ်အသးဂ့ၤကိးဘၣ်တဲ Okay, တဲလဲၤလိၣ်လီၤနီၤ, ခိၣ်ဘှဲခၣ်ဘှဲလဲၤ, ကဲကက့ၤမံလီၤနီၤ, နၤလၢဂ့ၤကွၢ်ဒဲးနီၤ, အဝဲန့ၣ် အိၣ်ခိးကွၢ်ရံလၢယပာ်ထီၣ်န့ၣ်နီၤ, ဟဲကွၢ်ရံလၢယပာ်ထီၣ်ဖဲအံၤနီၤ, ဂ့ၤမး, အမဲရကၤ Dubai, အမဲရကၤ garden န့ၣ်ဂ့ၤ, တၢ်လီၢ်တၢ်ကျဲလၢ Dubai န့ၣ် ဂ့ၤခဲလၢာ်လီၤ, so beautiful here. Why is it fair? Fair, yes, it is fair. Okay, နၤလၢဂ့ၤကွၢ်ဒဲး, နၤလၢဂ့ၤကွၢ်ဒဲး, ထံၣ်လိာ်သးလၢခဲမုၢ်ဆ့ၣ်နီၤ. Good night, everybody. This ဝဲစဲးဒၣ်ဝဲဒၣ် Okay, နၤလၢဂ့ၤနီၤ, နၤလၢဂ့ၤ ထံၣ်လိာ်သးလၢခဲမုၢ်ဆ့ၣ်နီၤ.